က့ကစၢ်ယွၤအဘျုးအဖှိၣ်လၢဆိၣ်ဂ့ၤပှၤ, ဟ့ၣ်ကဒီးပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢအဂ့ၤ, ဒ်သိးပကဟဲဒီးဘူၣ်ထီၣ်ဘါထီၣ်အီၤ, ဒီးရ့လိာ်ဘၣ်ပသးဒီးအီၤအဃိန့ၣ်လီၤ. ဒီးတၢ်ဆိကတၢၢ် ပဆၢဂ့ၤသကိးကစၢ်ယ့ၣ်ၡူးခရံာ်, တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်မးန့ၣ်လီၤ. ဒီးဒ်န့ၣ်အသိးလီၤ, ပဝဲလၢအိၣ်လၢကီၢ်ပူၤမ့ၢ်ဂ့ၤ, လၢသရိာ်ပူၤသ့ၣ်တဖၣ်အဂီၢ်, ဖှီၣ်လၢအဂ့ၤကိးဂၤဒဲး. ဒီးဒ်န့ၣ်အသိးလီၤ, ပဝဲလၢအိၣ်လၢကီၢ်ချၢမ့ၢ်ဂ့ၤ, ကီၢ်ဆၢမ့ၢ်ဂ့ၤ, ပဝဲလၢအိၣ်လၢဆဲးကျိးန့ၢ်တီသ့ၣ်တဖၣ်အဂီၢ်, ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, မ်သုဘၣ်မုာ်ထီဘိန့ၣ်တက့ၢ်. ဖးဒိကနၣ်လံာ်စီဆှံတဆၢမ့ၢ်ဝံၤဒီးကွဲမုာ် ကစၢ်ယွၤအိးထီၣ်တၢ်ဘါစ့ၢ်ကီးန့ၣ်လီၤ. ကွၢ်ကွၢ်, ယဆၢထၢၣ်လၢတြဲၤအခီၣ်ထံးဒီးဒိတကျိာ်တၢ်လီၤ. ပှၤမ့ၢ်နၢ်ဟူယကလုၢ်ဒီးအိးထီၣ်တြဲၤတဂၤဂၤဒီး, ယကလဲၤနုာ်ဆူအအိၣ်, ဒီးအီၣ်ဃုာ်အီဃုာ်တၢ်ဒီးအီၤလၢဟါအီၤ, ဒီးကအီၣ်ဃုာ်အီဃုာ်ဒီးယၤလီၤ. ပၢ်ယွၤဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤပှၤအဃိ, ဒီးတနၤညါပမံဘၣ်မုၢ်ခုၣ်ပၢၢ်ထီၣ်လၢဂီၤပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, တကးဒံးဘၣ်အမဲာ်ညါ နဆိၣ်ဂ့ၤပှၤဒီးတုၤလၢဆၢကတီၢ်နၣ်ရံၣ်ခဲအံၤဒၣ်လဲာ် နဟ့ၣ်ဒံးပှၤတၢ်မူအသါအဃိ တၢ်ဘျုးဒိၣ်မးစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, တၢ်ဆိကတၢၢ်လီၤ. ဝံသးစူၤအိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ, ဒီးဝံသးစူၤဟဲလီၤအိၣ်ဒီးပှၤ, ဒီးတကးဒံးဘၣ်အမဲာ်ညါဆိၣ်ဂ့ၤက့ၤစ့ၢ်ကီးတၢ်ကစီၣ်လၢပကနၢ်ဟူဘၣ်လၢမုၢ်တဂီၤညါအံၤ ကမ့ၢ်ဒၣ်ဝဲတၢ်ဟဲခီဖျိအသးလၢနကတိၤတၢ်ဒီးပှၤ, ဒီးအိးထီၣ်ပသးအမဲာ်, ဒ်န့ၣ်အသိး ဆိၣ်ဂ့ၤသးကညီၤဘၣ်စ့ၢ်ကီးတၢ်ထုကဖၣ်လၢကသီၣ်ထီၣ်လၢမုၢ်တနံၤညါအံၤ, ကစၢ်သးဘိယွၤကဆိၣ်ဂ့ၤက့ၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤစဲးဖီကဟၣ်တၢ်ပီးတၢ်လီလၢပကသူစွဲအီၤ, တၢ်ခဲလၢာ်ကဘၣ်လီၢ်ဘၣ်စး, ဒီးကဂ့ၤဝဲ ဒီးဒ်န့ၣ်အသိး ဆိၣ်ဂ့ၤက့ၤပပုၢ်သရၣ်သရၣ်မုၣ်သ့ၣ်တဖၣ်လၢဖီၣ်န့ၢ်ပှၤစဲးဖီကဟၣ်, ကစၢ်သးဘိယွၤကဆိၣ်ဂ့ၤက့ၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤဘၣ်စ့ၢ်ကီး ယွၤပှၤဂီၢ်မုၢ်ကိးဂၤဒဲးလၢအိၣ်လၢဆဲးကျိးန့ၢ်တီမ့ၢ်ဂ့ၤ, ထံဂုၤကီၢ်ဂၤ ထံလီၢ်ကီၢ်ပူၤ, ထံဆၢကီၢ်ဆၢ ဒီးလၢသရိာ်ပူၤသ့ၣ်တဖၣ်, ပှၤလၢမုၢ်တဂီၤညါအံၤဟဲကိးဂၤဒဲး ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်, ဒီးကစၢ်သးဘိယွၤလၢပတၢ်ဆၢနၢ်ဟူကစၢ်ယွၤကလုၢ်ကထါဒီးပတၢ်ဟဲ ဒီးဟ့ၣ်တၢ်ဆၢကတီၢ်တဘျီညါအံၤဒီး သုတမ့ၢ်လၢတၢ်ဖျါလၢအခိတဂ့ၤ, ကယဲၢ်မ့ၢ်တၢ်ဃၢတၢ်စူၢ်တၢ်မံစူၢ်မံခ့ သးဒံဝ့ၤဒံဝီၤသ့ၣ်တဖၣ် နီၢ်ဟးထီၣ်ကွံာ်န့ၢ်ပှၤ, ဒီးကယဲၢ်မ့ၢ်ပတၢ်ဝံတၢ်ယိးလၢအဃၢသ့ၣ်တဖၣ် နီၢ်ဟးထီၣ်ကွံာ်န့ၢ်ပှၤ, ဒီးမၤဖှံထီၣ်ဘၣ်န့ၢ်ပှၤ, ဒီးကစၢ်သးဘိယွၤ ကမ့ၢ်ဒၣ်ဝဲတၢ်ဘူၣ်ထီၣ်ဘါထီၣ်လၢသူၣ်လၢသးကသ့ဝဲန့ၣ် မၤစၢၤက့ၤစ့ၢ်ကီးပှၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤ တနီၤဒုဒီးပဒီပုၢ်ဒီဝဲၢ်သ့ၣ်တဖၣ်ကအိၣ်လၢ တချုးလၢတၢ်မံအပူၤ, ဒီးတနီၤဒုဒီးကမ့ၢ်ဝဲဒၣ်လၢဂီၤအဆၢကတီၢ်, ဒီးတနီၤဒုဒီးကမ့ၢ်ဝဲဒၣ်လၢမုၢ်ဆါအဆၢကတီၢ်လီၤ. ဒ်လဲၣ်ဒ်လဲၣ်ဂ့ၤ ကစၢ်သးဘိယွၤလၢပတၢ်ပာ်ဖှိၣ်ထီၣ်ပသးတဘျီညါအံၤ, ပနာ်သပှၢ်တၢၢ်လၢကစၢ်သးဘိယွၤကအိၣ်ဒီးပှၤ, ဒီးပၢဒီးပၢၤပှၤ, ဒီးလဲၤတၢ်ဒီးပှၤဒ်တၢ်ဘၣ်နသး လၢခရံာ်မံၤဃိပဃ့နၤ, ဒီးပကွဲမုာ်နၤလီၤ ပၢ်သးဘိယွၤပကစၢ်ဧၢ, အၤမ့ၣ်. မုၢ်တဂီၤညါအံၤ ထါသီကမ့ၢ်ဝဲဒၣ် 213, ထါသီ 213, ယ့ၣ်ၡူးမၤစၢၤပှၤအလီၢ်အိၣ်, ယ့ၣ်ၡူးမၤစၢၤပှၤအလီၢ်အိၣ်, ပကွဲမုာ်ဘၣ်က့ၤ ပသရၣ်မုၣ်သ့ၣ်တဖၣ်, ပသရၣ်သ့ၣ်တဖၣ် ကိးဂၤဒဲးလၢကဟဲဆှၢစ့ၢ်ကီးပှၤ လၢတၢ်သူၣ်ဝံၣ်သး, တၢ်စံးထီၣ်ပတြၢၤတဘျီညါအံၤစ့ၢ်ကီးန့ၣ်တက့ၢ်. နုာ်လီၤ ပစံးဘျုးဘၣ်က့ၤ ပပိာ်မုၣ်ကရၢ ဒီးဃုာ်ဒီးပဖံဖံလၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢသရၣ်မုၣ်ဝံၡံအစုပူၤ လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါမ့ၢ်ဂ့ၤ လၢတၢ်ဟ့ၣ်ဂံၢ်ဟ့ၣ်ဘါသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မး ပစံးဘျုးကစၢ်ယွၤ လၢကစၢ်ယွၤဟ့ၣ်ခွဲးဟ့ၣ်ယာ်ဒံးပှၤ လီၤဆီဒၣ်တၢ်ပာ်မူပှၤ တဘျီဃီဃုာ်ဒီးတၢ်ဆိၣ်ဂ့ၤလၢအမ့ၢ်တၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ လၢအကၢကီၢ်ဒီးပှၤလၢမုၢ်တနံၤအံၤတၢ်လဲၤခီဖျိ ဒီးတချုးလၢပဖံးပမၤန့ၣ်လၢကိးဂီၤဒဲး ပအိၣ်ဘၣ်ဒီးတၢ်ဆၢကတီၢ် လၢပကအိၣ်ဒီးတၢ်ရ့လိာ်မုာ်လိာ်သကိးပသး ဒီးကစၢ်ယွၤ ဒီးကစၢ်ယွၤအကလုၢ်ကထါတၢ်မ့ၢ်တၢ်တီလၢတဘျီဘၣ်တဘျီ ပဟံးန့ၢ်စ့ၢ်ကီးသးအတၢ်ဂံၢ်တၢ်ဘါ အဆၢကတီၢ်အဃိန့ၣ်ဒီး ပဆၢဂ့ၤဆၢဝါလိာ်သကိးပသး ပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ဖဲပအိၣ်တၢ်ဆိးတၢ်ဖံးတၢ်မၤတၢ်လဲၤတၢ်က့ၤတၢ် ကဘၣ်ဘျုးကဘၣ်ဖှိၣ်လၢကစၢ်ယွၤ ဒီးကမၤန့ၢ်အီၣ်ကဲနၢၤဒုၣ်နၢၤဒါ အိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ လၢနီၢ်ခိလၢသူၣ်လၢသးန့ၣ် မ့ၢ်တၢ်ဆၢဂ့ၤလၢအဆိစ့ၢ်ကီးန့ၣ်လီၤ. ဒီးဒ် ပူၤကွံာ်မဟါတနွံ ယနီၢ်ကစၢ်ဒၣ်ယဲ ယပာ်ဖျါဒီးယတဲတ့ၢ်အသိး လၢပမၤလိတ့ၢ်လၢလါ January ဒီတလါန့ၣ် ဘၣ်ဃးလၢတၢ်ကတိၤလၢအမ့ၢ်တဂ့ၤတဂ့ၤသ့ၣ်တဖၣ် လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီလၢအဟ့ၣ်ဂံၢ်ဟ့ၣ်ဘါပှၤ လၢပသုတဘၣ်ယိၣ်တၢ်တဂ့ၤ, ပသုတသးပ့ၤနီၣ်ကစၢ်ယွၤတဂ့ၤ, ပသုတသူၣ်ကိၢ်သးဂီၤတဂ့ၤ, တၢ်ဂ့ၢ်သ့ၣ်တဖၣ်န့ၣ်အဖီခိၣ် ပမၤလိတ့ၢ်အီၤ, ဒီးမ့မ့ၢ်လၢလါတလါအံၤအီၤန့ၣ် ပကမၤလိဝဲဒၣ်တၢ်ဂ့ၢ်လၢအမ့ၢ်တက့ၢ်, ကစၢ်ခရံာ်အတၢ်ကတိၤလၢအသိၣ်လိပှၤလၢအမ့ၢ်တက့ၢ်တက့ၢ် တၢ်ကတိၤဖိသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးယဃုထၢထီၣ်ဝဲဒၣ်လၢလံာ်ယိၤဟၣ် အဆၢဒိၣ် 21 အဆၢဖိ 15 တုၤလၢ 17 ဘၣ်ဆၣ်ယကဖးဖျါထီၣ်ယဲထဲတဆၢလၢ 15 မၤသးဒ်န့ၣ်ဒီး တုၤအအီၣ်တၢ်အီၣ်လၢဂီၤအီၣ်ဝံၤဒီး, ယ့ၣ်ၡူးစံးဘၣ်စီၤၡံမိၣ်ပ့းတရူး, စီၤယိၤနါအဖိခွါ စီၤၡံမိၣ်ဧၢ, မ့ၢ်နအဲၣ်ယၤအါန့ၢ် အဝဲသ့ၣ်တဖၣ်န့ၣ်ဧါ. ဒီးစံးဘၣ်အီၤ, မ့ၢ်လံ, ကစၢ်ဧၢ, နသ့ၣ်ညါလၢယအဲၣ်နၤလီၤ. ဒီးစံးဘၣ်အီၤ, လုၢ်အီၣ်လုၢ်အီယသိဖိတက့ၢ်. လၢ 16 အကတၢၢ်ဖဲန့ၣ်အီၤန့ၣ်, ဒီးစံးဘၣ်အီၤ, အံးက့ၤကွၢ်က့ၤယသိတက့ၢ်. လၢ 17, နသ့ၣ်ညါလၢယအဲၣ်နၤလီၤ. ယ့ၣ်ၡူးစံးဘၣ်အီၤ, လုၢ်အီၣ်လုၢ်အီယသိတက့ၢ်. တၢ်ကတိၤဖိလၢအမ့ၢ်တက့ၢ်တက့ၢ်အံၤအဖီခိၣ်, ဒီးလီၤဆီဒၣ်တၢ်လံာ်စီဆှံ အတၢ်မ့ၢ်တၢ်တီဝဲအံၤန့ၣ် ပသ့ၣ်ညါကိးဒံနီၢ်ဂၤဒဲး, မ့ၢ်ကစၢ်ခရံာ်အနီၢ်ကစၢ်ဒၣ်ဝဲ အတၢ်ပာ်ဖျါထီၣ်အသးလၢအပျဲၢ်အဘီၣ်သ့ၣ်တဖၣ်အမဲာ်ညါ, ဒီးဖဲ 15, 16, 17 သၢဆၢ အဆၢဖိသၢဆၢဖိဝဲအံၤအီၤန့ၣ် မ့ၢ်ကစၢ်ခရံာ်အနီၢ်ကစၢ်ဒၣ်ဝဲ အတၢ်ကတိၤတၢ် ဒီးစီၤၡံမိၣ် လၢအနီၢ်ကစၢ်ဒၣ်ဝဲအတၢ်လဲၤခီဖျိ, ဒီးပမ့ၢ်ကွၢ်လၢအပျဲၢ်အဘီၣ်အကျါ ပှၤလၢအသမၢတ့ၢ်ကစၢ်ခရံာ်သၢစုသၢဘျီန့ၣ် မ့ၢ်ဒၣ် စီၤၡံမိၣ်ပ့းတရူးအနီၢ်ကစၢ်ဒၣ်ဝဲ, လၢတဘျီအခါဒုန့ၣ် ပမ့ၢ်တဲလၢပတၢ်ကတိၤန့ၣ် အဝဲ ကတိၤတၢ် ကတဲလဲၣ် ကြွားကြွားဝါဝါ ပေါ့နော်, ပှၤအဂၤမ့ၢ်ဟးသဒၣ်နၤ, ယကအိၣ်ဒီးနၤလီၤ, ယတဟးသဒၣ်နၤဘၣ်, ယကမ့ၢ်ပှၤလၢအဘူးဒီးနၤလီၤ. နာ်သက့န့ၣ်ဒီး မုၢ်တနံၤလၢဖဲလၢကစၢ်ခရံာ်ဘၣ်တၢ်ဖီၣ်အီၤအဆၢကတီၢ်ဒုဒီး ပကထံၣ်ဘၣ်ဝဲဒၣ်လၢ အဝဲ သမၢဝဲဒၣ်ကစၢ်ခရံာ်, ဒီးဖဲလၢပှၤတဲအီၤ, နဲနမ့ၢ်ပှၤတဂၤလၢအအိၣ်ဘူးတ့ၢ် ဒီးပှၤကၤလံၤလါဖိယ့ၣ်ၡူးဧါ. တဲဝဲဒၣ် တမ့ၢ်ဘၣ်, တၢ်ကတိၤလၢနတဲဒၣ်လဲာ်န့ၣ် ယတသ့ၣ်ညါဘၣ်. ဒီးဖဲန့ၣ်ပှၤသံကွၢ်အီၤ, နမ့ၢ်တ့ၢ်ပှၤတဂၤလၢအအိၣ်တ့ၢ်ဒီးပှၤနစၤရ့းဖိယ့ၣ်ၡူးဧါ. ဖဲန့ၣ်န့ၣ် အဝဲသမၢဝဲလီၤ. တမ့ၢ်ဘၣ်, ယတသ့ၣ်ညါဘၣ်ပှၤကညီတဂၤန့ၣ်ဘၣ်. ဖဲန့ၣ်န့ၣ် တၢ်သံကွၢ်ဖိသ့ၣ်တဖၣ်ဟဲ, ဒီးပှၤဟဲသဂၢၢ်အီၤ, ပှၤဟဲဆၢထၢၣ်လၢအဃၢၤ, ဒီးပှၤသံကွၢ်အီၤ, စီၤပ့းတရူးနဲဒၣ်အံၤ, နမ့ၢ်ပှၤလၢအဘၣ်ဃးဒီးပှၤဝဲန့ၣ်သပှၢ်တၢၢ်လီၤ. ဘၣ်ဆၣ်သနာ်က့န့ၣ်ဒီး အဝဲဒုဒီး သမၢဝဲဒၣ်ကစၢ်ခရံာ် လီၤတံၢ်လီၤဆဲး, ဘၣ်ဆၣ်ဖဲလၢဆီဖါအိၣ်အိးထီၣ်အဆၢကတီၢ်တဘျီဃီဒုဒီး အဝဲသ့ၣ်နီၣ်ထီၣ်က့ၤအသး, ခီဖျိလၢအဝဲသမၢဘၣ်ဝဲဒၣ်ကစၢ်ခရံာ်, ဒီးအဝဲဟးထီၣ်ဆူခိၣ် ဒီးဟီၣ်ဝဲနးမးန့ၣ်လီၤ. အဝဲအံၤမ့ၢ် တၢ်မ့ၢ်တၢ်တီလၢကစၢ်ခရံာ် ဒီးအပျဲၢ်အဘီၣ်အတၢ်ဘၣ်ထွဲ, ဒီးဖဲအံၤန့ၣ်ကစၢ်ခရံာ် မၤလီၤတံၢ်က့ၤ အသး လီၤဆီဒၣ်တၢ်မၤလီၤတံၢ်က့ၤ စီၤၡံမိၣ်ပ့းတရူးအနီၢ်ကစၢ်ဒၣ်ဝဲအတၢ်မ့ၢ်တၢ်. အဃိသတးဒီးဖဲလၢကစၢ်ခရံာ်သံကွၢ်အီၤတဘျီအဆၢကတီၢ်, မ့ၢ်လံကစၢ်ဧၢ, နသ့ၣ်ညါလၢယအဲၣ်နၤလီၤ. ကစၢ်ယ့ၣ်ၡူးအီၤဒုဒီးတဲဘၣ်အီၤ, နအဲၣ်ယၤအါန့ၢ်အဝဲသ့ၣ်ဧါ. ဖဲန့ၣ်န့ၣ်စီၤပ့းတရူးအနီၢ်ကစၢ်ဒၣ်ဝဲတကတိၤအါတၢ်လၢၤဘၣ်, တဲဝဲဒၣ်လီၤ, မ့ၢ်လံ, နသ့ၣ်ညါလၢယအဲၣ်နၤလီၤ. ဘၣ်ဆၣ်ကစၢ်ခရံာ်အတၢ်ကတိၤလၢအပိာ်ထွဲထီၣ်အခံန့ၣ်, လုၢ်အီၣ်လုၢ်အီ ယသိဖိတက့ၢ်. ဘၣ်ဆၣ်ဖဲလၢခံဘျီတဘျီ ကစၢ်ခရံာ်သံကွၢ်အီၤ, အဝဲက့ၤစံးဆၢက့ၤဝဲလီၤ, မ့ၢ်လီၤ, ယအဲၣ်နၤလီၤ, နသ့ၣ်ညါလၢယအဲၣ်နၤလီၤ. ဘၣ်ဆၣ်တုၤထီၣ်လၢသၢဘျီတဘျီအဆၢကတီၢ်န့ၣ်, စီၤပ့းတရူးန့ၣ် အသးတမုာ်လၢ ကစၢ်ခရံာ်အတၢ်သံကွၢ်အီၤ, တၢ်တမ့ၢ်တဘျီခံဘျီဘၣ် သၢဘျီစ့ၢ်ဒီး, ဖဲန့ၣ်န့ၣ် အဝဲအသးတမုာ်လၢတၢ်ဝဲန့ၣ်အဃိ, အဃိန့ၣ်ဒီးတဲဝဲဒၣ် ကစၢ်ဧၢ, နသ့ၣ်ညါတၢ်လၢာ်, နသ့ၣ်ညါလၢယအဲၣ်နၤလီၤ. ဖဲန့ၣ်န့ၣ် တၢ်ဂ့ၢ်ဖိအံၤန့ၣ် ဖဲလၢပထံၣ်ဘၣ်, ဖဲလၢပဖးဘၣ်အီၤအဆၢကတီၢ်န့ၣ် ပကထံၣ်ဘၣ်ဝဲဒၣ် ဘၣ်ဃးလၢ တၢ်အဲၣ်ဘၣ်နီၤ, တၢ်အဲၣ်န့ၣ် ပမ့ၢ်ကွၢ်လံာ် 1 ကရံၣ်သူး 13 နာ်က့န့ၣ်, ဖဲန့ၣ်န့ၣ်သိၣ်လိပှၤလီၤတံၢ်လီၤဆဲး, တၢ်အဲၣ်န့ၣ်တသးကါတၢ်ဘၣ်, တၢ်အဲၣ်န့ၣ်ထီဘိန့ၣ် မ့ၢ်တၢ်လၢအမၤသီထီၣ်တၢ်, ဒီးဖဲန့ၣ်န့ၣ် ပမ့ၢ်ကွၢ်ကစၢ်ခရံာ်အတၢ်အဲၣ်, ကစၢ်ယွၤအတၢ်အဲၣ်နာ်က့န့ၣ် ပနၢ်ပၢၢ်အီၤသ့လီၤတံၢ်လီၤဆဲး ဖျိဖျိဖျါဖျါ, ဘၣ်ဆၣ်ပဝဲပှၤကညီအါဒၣ်တက့ၢ်န့ၣ် ပတၢ်အဲၣ်န့ၣ် ဖဲလၢပဘၣ်ကီဘၣ်ခဲ, ဖဲလၢပဘၣ်ကွၢ်ဆၢၣ်မဲာ်တၢ် အလွဲၢ်အကလုာ်ကလုာ်အဆၢကတီၢ်န့ၣ် အဝဲအံၤတၢ်အဲၣ်န့ၣ် တသ့အိၣ်လၢပပူၤဘၣ်, တၢ်အဲၣ်န့ၣ်ဟါမၢ်ဝဲဒၣ်သ့, ဒီးတၢ်မ့ၢ်တၢ်တီ တၢ်ဂ့ၢ်ဖိဘၣ်နီၤ, တၢ်တဲဖိဧါ မ့တမ့ၢ် ပှၤကွဲးလံာ်တဂၤအတၢ်ပာ်ဖျါဝဲဒၣ်ပှၤတဂၤအဂ့ၢ် တဲဝဲဒၣ် အဝဲထီဘိတထံၣ်ဃီန့ၣ် မ့ၢ်ပှၤလၢအအိၣ်မူဒ်ခရံာ်ဖိတံၢ်နီၢ်တဂၤအသိး, အဝဲပာ်ဖျါအတၢ်အဲၣ် အိၣ်မူဝဲအဂ့ၤကတၢၢ်. ဘၣ်ဆၣ်လၢ တၢ်တတိာ်သူၣ်ပာ်သးအဖီခိၣ်န့ၣ် အဝဲဒီး ဒီပုၢ်ဒီဝဲၢ်တဂၤ အဝဲသ့ၣ် ကတိၤအါလိာ်အသးဘၣ်နီၤ, ကတိၤအါလိာ်အသး အ့ၣ်လိာ်အသးလၢတၢ်ဂ့ၢ်တၢ်ကျိၤလၢအဘၣ်ဃးလၢ မိၢ်ပၢ်အတၢ်ဟ့ၣ်န့ၢ်သါက့ၤအဝဲသ့ၣ်လၢတၢ်ဟ့ၣ်သါအဖီခိၣ်ဘၣ်နီၤ, ပမ့ၢ်တဲလၢပယီၤအတၢ်ကတိၤစိအမှံၤဘၣ်. ဖဲန့ၣ်န့ၣ် အဝဲသ့ၣ်အဒီပုၢ်ဝဲၢ်ခံဂၤန့ၣ် ကတိၤအါလိာ်အသး, ကတိၤအါလိာ်အသးအဆၢကတီၢ်န့ၣ်ဒီး လၢခံန့ၣ် ဝဲၢ်တဂၤ ဝဲၢ်အနီၢ်ကစၢ်ဒၣ်ဝဲန့ၣ် အဝဲဘၣ်ထီၣ်တၢ်ဆါဟံၣ်, ဒီးအဝဲအိၣ်လၢတၢ်ဆါဟံၣ် ဒီးဖဲန့ၣ်ကသံၣ်သရၣ်တဲဘၣ်အီၤ, နတၢ်ဆူးတၢ်ဆါဒုဒီး ယကူစါနၤတန့ၢ်တသ့လၢၤဘၣ်. မ့မ့ၢ်လၢ ပှၤကူပှၤကညီအတၢ်မ့ၢ်တၢ်န့ၣ် ယပျၢ်နၤလံ. အဃိသတးဒီး နဲန့ၣ်နမ့ၢ် ပှၤတဂၤလၢအစူၢ်က့ၤနာ်က့ၤမတၤလဲၣ်. ဒ်သိးလၢနတၢ်လဲၤတဘျီအံၤ ကလဲၤအသးဂ့ၤဂ့ၤဘၣ်ဘၣ်အဂီၢ်န့ၣ် မၢနဖိနလံၤသ့ၣ်တဖၣ်ကိးန့ၢ်နၤ လၢနတၢ်ဘူၣ်တၢ်ဘါဒၣ်နဲဘၣ်နီၤ, ဒ်သိးလၢပယီၤဖိတၢ်ကတိၤစိ ဖယါတယါဘၣ်, မၤက့ၤတၢ်ဘူၣ်တၢ်ဘါ, ဒီးဒ်သိးလၢနတၢ်လဲၤကျဲအံၤကမုာ်အဂီၢ်န့ၣ် ယတဲတ့ၢ်ဘၣ်နၤလီၤ. ဖဲန့ၣ်အဆၢကတီၢ်န့ၣ် အဝဲတဲလီၤအသး ယမ့ၢ်ပှၤခရံာ်ဖိတဂၤလီၤ. ဒီးအဝဲဆိကမိၣ်လီၤဝဲ လၢအဝဲအတၢ်အိၣ်မူအပူၤဘၣ်နီၤ, တၢ်လၢ အမၤဘၣ်ဒိအဝဲအသးအဒိၣ်ကတၢၢ်န့ၣ် မ့ၢ်တၢ်မနုၤလဲၣ်. အဝဲဖဲလၢဆိကမိၣ်က့ၤဝဲအဆၢကတီၢ်န့ၣ် အဝဲသ့ၣ်နီၣ်က့ၤဝဲဒၣ်လၢ အအ့ၣ်လိာ်အသး, အကတိၤအါလိာ်အသး ဒီးအပုၢ်, ဒီးဖဲန့ၣ်န့ၣ်တဲဘၣ်ဝဲဒၣ် အဖိခွါ, ဝံသးစူၤက့ၤကိးဘၣ် ယပုၢ်, နဖါတံၢ်ဘၣ် လၢကဟဲလၢယအိၣ်, ဒီးဖဲန့ၣ်န့ၣ် ပမ့ၢ်တဲလၢအပုၢ်န့ၣ် အပုၢ်န့ၣ်ဟဲဆူအအိၣ်, ဒီးအဝဲတဲဝဲဒၣ် နကမၣ်ဂ့ၤ ယကမၣ်ဂ့ၤန့ၣ် အတြီတအိၣ်ဘၣ်. အခဲအံၤန့ၣ် ပကပျၢ်လိာ်သးပတၢ်ကမၣ်, ဒီးပကအိၣ်က့ၤလၢတၢ်အဲၣ်တၢ်ကွံ တၢ်ဃူတၢ်ဖိးအပူၤ, ဒီးဖဲန့ၣ်န့ၣ် ပုၢ်တဂၤဒုဒီးအသးခုဒိၣ်မး, အသးမုာ်ဒိၣ်မးလၢအဝဲၢ်ခွါအတၢ်ကတိၤအံၤအဖီခိၣ် နာ်သက့န့ၣ်ဒီး ဝဲၢ်တဂၤန့ၣ်ဆိကမိၣ်ဝဲ, အဝဲမၤယၤတဘၣ်ဘၣ်. ယတဲအီၤဒ်အံၤဒုဒီး ယအဲၣ်ဒိးလၢယတၢ်လဲၤကျဲအံၤကဂ့ၤဘၣ်နီၤ. ယမ့ၢ်သံဒၣ်လဲာ်န့ၣ် ယသုတတုၤလၢလရာ်ပူၤတဂ့ၤ, ယကတုၤဘၣ်လၢကစၢ်ယွၤအအိၣ်အဂီၢ်, အဝဲမ့ၢ်ကျဲအဂ့ၤကတၢၢ်လၢယဘၣ်မၤလၢဟီၣ်ခိၣ်အတၢ်မ့ၢ်တၢ် လၢတၢ်ဆၢကတီၢ်အိၣ်ဒံးဒီးယၤအဖီခိၣ်ဘၣ်နီၤ. အဝဲဆိကမိၣ်ဝဲလၢအသးတကျိၤန့ၣ် မၤသးဒ်သိးလၢ ပကတဲလဲၣ် အကပျၢ်ကွံာ်အပုၢ်အတၢ်သရူးတၢ်ကမၣ်န့ၣ် ကီဒိၣ်မးလၢအဂီၢ်, ဘၣ်ဆၣ်ဖဲလၢအဝဲထံၣ်မှံက့ၤဝဲဒၣ် ကစၢ်ခရံာ်အတၢ်အဲၣ်အီၤ, ကစၢ်ခရံာ်အတၢ်ပျၢ်ထီအသးလၢထူၣ်စုညါအလိၤအဆၢကတီၢ်န့ၣ် အဝဲဆိကမိၣ်ဝဲ ယတၢ်တူၢ်ဘၣ်ဝဲအံၤန့ၣ် တမ့ၢ်တၢ်နီတမံၤဘၣ်နီၤ. ဖဲန့ၣ်အဆၢကတီၢ်န့ၣ် အဝဲသးမုာ်က့ၤ လၢအိၣ်ဃူအိၣ်ဖိးဘၣ်က့ၤ ဒီးအပုၢ်, ဒီးအဝဲဘံၣ်လီၤက့ၤအမဲာ်, ဒီးအဝဲအသးဟးထီၣ်ကွံာ်ဝဲဒၣ်န့ၣ်လီၤ. ဒီးတၢ်မ့ၢ်တၢ်တီဖိအံၤန့ၣ် မ့ၢ်တၢ်လၢအကတိၤတၢ်ဒီးနၤယၤဘၣ်နီၤ. မ့ၢ်တၢ်လၢအကတိၤတၢ်ဒီးနၤယၤ, ပတၢ်အိၣ်မူတၢ်ဆၢကတီၢ်, အဝဲဒ်န့ၣ် ဒ်အမ့ၢ်ပှၤဆါတဂၤအသိး န့ၢ်ဘၣ်ဝဲဒၣ်တၢ်ခွဲးတၢ်ယာ် လၢကသံၣ်သရၣ်အတၢ်တဲအီၤအဖီခိၣ်, ဒီးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လၢ ကစၢ်ယွၤဟ့ၣ်အီၤတၢ်ဆၢကတီၢ်အဖီခိၣ်, အဝဲမၤဘၣ်ဝဲဒၣ် ပျၢ်ကွံာ်ဘၣ်ဝဲဒၣ် ဒီပုၢ်ဒီဝဲၢ်အတၢ်သရူးတၢ်ကမၣ်ဘၣ်နီၤ. အဝဲ တၢ်ဆၢကတီၢ်ဖဲန့ၣ် မ့ၢ်တၢ်လၢအမုာ်ဒိၣ်မး, ထဲယထံၣ်မှံန့ၣ် မုာ်ဒိၣ်မးအီၤ, တၢ်စၢဃာ်လၢအအိၣ်လၢအဝဲအသူၣ်ကံၢ်သးလဲပူၤန့ၣ် အဝဲပျၢ်ဘၣ်ဝဲမုာ်မုာ်, ဒီးဘံၣ်လီၤဘၣ်အမဲာ်, ဒီးတၢ်ခဲလၢာ်န့ၣ် မ့ၢ်တၢ်လၢအမုာ်လၢအဂီၢ်ဘၣ်နီၤ. ဒီးဖဲန့ၣ်ယဆိကမိၣ်ဆၢကတီၢ်န့ၣ် ယသ့ၣ်နီၣ်ဝဲဒၣ် ပဖုသရၣ်စ့မူလီၤ. အဝဲ တချုးလၢအဝဲစူးကွံာ်အသး, တချုးလၢအဝဲစူးကွံာ်အသးန့ၣ် ကိးဝဲဒၣ်တၢ်အိၣ်ဖှိၣ်ခိၣ်နၢ် အပှၤမၤသကိးတၢ်သ့ၣ်တဖၣ်ဘၣ်နီၤ. ဖဲန့ၣ်န့ၣ် ပသရၣ်မုၣ်ဖံမၤကဲန့ၣ် အဝဲဆဲးဖိလၢသရၣ်သ့ၣ်တဖၣ်အအိၣ်, ဒီးလၢဟံၣ်နာ်က့ဆဲးဝဲ တဲဝဲဒၣ် အဖုမၢလီၤအလံၤခွါနီၤ, ဘၣ်ဟဲဆဲးဆဲးလၢပှဲၤနၣ်ရံၣ်ပှဲၤနၣ်ရံၣ် ဘျီယဆိကမိၣ်မ့ၢ်အဖုန့ၣ် တၢ်ဆါနးထီၣ်ဧါ, ဒီးဖဲန့ၣ်ဒုး လၢပှၤကညီအမဲာ်ဒုးန့ၣ် အဖုန့ၣ်နးထီၣ်မနုၤလံ, ဘၣ်ဆၣ်ကတိၤတၢ်ကဲဒံး ကတိၤတၢ်န့ၢ်ဒံးဘၣ်နီၤ. ဖဲန့ၣ်န့ၣ် ပထံၣ်ဘၣ်လၢတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် အလဲၤဆူအဖုအိၣ်, ဒီးဖဲလၢသရၣ်ဟဲက့ၤဒီးယသံကွၢ်အီၤ ဘၣ်မနုၤဃိလၢအဖုမၢလီၤသုလဲၣ်. တဲဝဲဒၣ် အဖုဃ့ပျၢ်ဝဲဒၣ်အတၢ်ဂံၢ်စၢ်ဘါစၢ်, ဒီးတၢ်လၢတၢ်အိၣ်ဖှိၣ်အတၢ်ဖံးတၢ်မၤအပူၤ, လၢတၢ်စံးတၢ်ကတိၤမ့ၢ် လၢတၢ်မၤသကိးတၢ်အပူၤမ့ၢ်ဂ့ၤ, ကယဲၢ်မ့ၢ်အတၢ်ဂံၢ်စၢ်ဘါစၢ်န့ၣ် တဲဘၣ်ပှၤနီၤ. ဘျီယဆိကမိၣ် တၢ်တခါမုာ်ဒိၣ်မးနီၤ, အဖုအနီၢ်ကစၢ်ဒၣ်ဝဲ လၢပှၤမၤသကိးတၢ် အဖိအလံၤနီၢ်နီၢ်န့ၣ် မ့ၢ်အခိၣ်အနၢ်ဘၣ်ဆၣ် ပမ့ၢ်ကွၢ်လၢနီၢ်ခိနီၢ်ခီန့ၣ် မ့ၢ်ဒၣ်အဖိအလံၤကိးဂၤဒဲးလီၤ. ဘၣ်ဆၣ်အတၢ်မ့ၢ်တၢ်လၢအပာ်ဖျါတ့ၢ်ဝဲဘၣ်နီၤ, အဖုအနီၢ်ကစၢ်ဒၣ်ဝဲ အတၢ်မ့ၢ်တၢ်လၢပာ်ဖျါတ့ၢ်ဝဲလၢ တချုးလၢအဝဲပာ်တ့ၢ်ကွံာ်ပှၤအဆၢကတီၢ် မ့ၢ်တၢ်လၢအလီၤမံသူၣ်မုာ်သး, ဒီးမ့ၢ်စ့ၢ်ကီးတၢ်ဆိၣ်ဂ့ၤအကျဲးစၢးလၢဖိလံၤလၢအအိၣ်တ့ၢ်သ့ၣ်တဖၣ် ဘၣ်ဘျုးဘၣ်ဆိၣ်ဂ့ၤန့ၣ် အဝဲပသမၢအလီၢ်တအိၣ်ဘၣ်. အဃိသတးဖဲအံၤနာ်က့န့ၣ် စီၤပ့းတရူးအနီၢ်ကစၢ်ဒၣ်ဝဲ ဖဲလၢကစၢ်ခရံာ်သံကွၢ်အီၤတဘျီ တဘျီ တဘျီအဆၢကတီၢ်န့ၣ် တၢ်ဂ့ၢ်ခိၣ်သ့ၣ်ဖိဘၣ်နီၤ. ပထံၣ်ဘၣ်တၢ်ဂ့ၢ်တၢတခါလၢကစၢ်ခရံာ်သံကွၢ်အီၤအဆၢကတီၢ်န့ၣ် အဝဲတကတိၤတၢ်ဒ်သိးလၢညါ ကၠွကၠွဝးဝးလၢၤဘၣ်. နပှၤအဂၤမ့ၢ်ဟးယံၤနၤနာ်က့န့ၣ် ယၤဒုဒီးယကအိၣ်လၢနကပၤလီၤ. တကတိၤအါတၢ်နီတမံၤလၢၤဘၣ်. သ့ၣ်ညါလီၤအတၢ်မ့ၢ်တၢ်ဘၣ်နီၤ. အီ လၢတဘျီခါန့ၣ် ယၤ ယမ့ၢ်ပှၤလၢအသမၢတ့ၢ် ယကစၢ်အံၤလီၤန့ၣ် အဝဲသ့ၣ်ညါလီၤအတၢ်မ့ၢ်တၢ်တဘျီဃီ အဃိသတးန့ၣ်ဒီး ဖဲန့ၣ်န့ၣ် ကစၢ်ခရံာ်အီၤတဲဘၣ်အီၤ လုၢ်အီၣ်လုၢ်အီယသိဖိတက့ၢ်. အဝဲအံၤန့ၣ် ပာ်ဖျါထီၣ်ဝဲဒၣ် စီၤပ့းတရူးအတၢ်မ့ၢ်တၢ် လၢအမ့ၢ်တဘျီအခါန့ၣ် ပှၤမၤညၣ်ဖိ အခဲအံၤန့ၣ် ကဘၣ်လဲပျိာ်လဲကွံာ်အတၢ်မ့ၢ်တၢ်ဒ်အမ့ၢ် ပှၤကွၢ်သိတဂၤအသိး အဝဲတမ့ၢ်တၢ်လၢအညီဘၣ်. ဘၣ်ဆၣ်စီၤပ့းတရူး လၢတၢ်ဘှီက့ၤအသးမ့ၢ်ဂ့ၤ, လၢတၢ်ထံၣ်လီၤက့ၤအတၢ်ဂံၢ်စၢ်ဘါစၢ်မ့ၢ်ဂ့ၤန့ၣ် အဝဲမၤက့ၤဝဲန့ၣ် မၤက့ၤဝဲသ့. ဒီးတၢ်ဂ့ၢ်ခံမံၤတမံၤလၢ ကစၢ်သံကွၢ်အီၤဝံၤဒီးအဝဲတဲဝဲ နသ့ၣ်ညါလၢယအဲၣ်နၤလီၤ. ဖဲန့ၣ်န့ၣ် ကစၢ်တဲဘၣ်အီၤ အံးက့ၤကွၢ်က့ၤယသိတက့ၢ်. အဝဲအံၤအခီပညီန့ၣ် ပမ့ၢ် လၢပယီၤလံာ်စီဆှံအပာ်ဖျါဝဲဒၣ်လၢ သိနှင့်သိုးသငယ် ရောနှောနေတဲ့ အချိန်ပေါ့နော်. ဖဲန့ၣ်န့ၣ် ကစၢ်ခရံာ်လိၣ်ဘၣ်ဝဲဒၣ် ပှၤကွၢ်သိလၢအဂ့ၤ လၢကအံးထွဲကွၢ်ထွဲ ကကဟုဘံၣ်ကယာ်ဘၢ အသိဖိသ့ၣ်တဖၣ်အဂီၢ်န့ၣ် ကစၢ်ခရံာ်လိၣ်ဘၣ်ဝဲဒၣ် ပှၤကွၢ်သိလၢအဂ့ၤတဂၤ. အဃိန့ၣ်ဒီးသူဝဲဒၣ်တၢ်ကတိၤလၢအမ့ၢ် အံးက့ၤကွၢ်က့ၤယသိတက့ၢ်. ဖဲန့ၣ်န့ၣ်စီၤပ့းတရူး မၤဝဲတထီၣ်ဘး မၤဝဲထီၣ်ဘးစ့ၢ်ကီး, ဒီးတၢ်ဂ့ၢ်သၢမံၤတမံၤလၢ ကစၢ်ခရံာ်တဲဘၣ်ကဒီးအီၤ ဒီးအဝဲက့ၤစံးဆၢက့ၤဝဲ, ကစၢ်ဧၢ, နသ့ၣ်ညါတၢ်လၢာ်, နသ့ၣ်ညါလၢယအဲၣ်နၤလီၤ. စီၤဖဲအံၤန့ၣ် တၢ်လၢပာ်ဖျါထီၣ်စီၤပ့းတရူးအတၢ်မ့ၢ်တၢ်န့ၣ် တံာ်ကၢ်လံ. အဝဲအံၤတဘျီဒုန့ၣ် ယတသမၢနၤလၢၤဘၣ်, အဝဲအံၤတဘျီန့ၣ် ယတမၤကမၣ်ယသးလၢၤဘၣ်. တၢ်စံးဆၢဝဲအံၤအဖီခိၣ်န့ၣ် ပထံၣ်ဘၣ်တၢ်လီၤတံၢ်လီၤဆဲးလၢစီၤပ့းတရူးအအိၣ်. အဃိသတးန့ၣ်ဒီး ကစၢ်ခရံာ်တဲအီၤ, လုၢ်အီၣ်လုၢ်အီယသိတက့ၢ်. အဝဲအံၤန့ၣ် အခီပညီန့ၣ် ပာ်ဖျါထီၣ်ဒၣ်တၢ်အဲၣ်, တၢ်အဲၣ်လၢစီၤပ့းတရူးပာ်ဖျါထီၣ်က့ၤဝဲလၢကစၢ်ခရံာ်အဖီခိၣ်, ဒီးကစၢ်ခရံာ်လိၣ်ဘၣ်က့ၤတၢ်အဲၣ်ဒ်သိးလၢအဝဲကအံးထွဲကွၢ်ထွဲ သိဖိသ့ၣ်တဖၣ် လၢတၢ်လုၢ်ထီၣ်နီၢ်ခိနီၢ်သး တၢ်ဆၢကတီၢ်ခဲလၢာ်အဖီခိၣ် ကလုၢ်အီၣ်လုၢ်အီဝဲဒၣ် ကစၢ်အသိန့ၣ်လီၤ. အဃိသတးန့ၣ်ဒီး ပမ့ၢ်ကွၢ်စီၤပ့းတရူးအတၢ်အိၣ်မူ လၢတဘျီအခါ အဝဲပိာ်ခရံာ်အခံ, ဒီးလၢတဘျီအခါ အဝဲသမၢတ့ၢ်ခရံာ်, ဘၣ်ဆၣ်အခဲအံၤတဘျီဒုန့ၣ် ကစၢ်ခရံာ်မၤလီၤတံၢ်အီၤ, ဒီးအဝဲနာ်က့သ့ၣ်ညါလီၤက့ၤအတၢ်မ့ၢ်တၢ်, ဒီးပထံၣ်ဘၣ်ဒ်စီၤပ့းတရူးအနီၢ်ကစၢ်ဒၣ်ဝဲ လၢအတၢ်အိၣ်မူလၢခံကတၢၢ်ဒၣ်လဲာ်န့ၣ် မ့ၢ်ပှၤတဂၤလၢအလုၢ်ထီၣ်အသး, ဒီးအိၣ်မူက့ၤအဂ့ၤကတၢၢ်, ဘှီက့ၤအသးအဂ့ၤကတၢၢ်, ဒီးလူၤပိာ်ထွဲဝဲဒၣ်ကစၢ်ခရံာ်အတၢ်ကတိၤလၢအမ့ၢ် ကွၢ်ယသိဖိ, အံးက့ၤကွၢ်က့ၤယသိ, လုၢ်အီၣ်လုၢ်အီယသိန့ၣ် အဝဲမၤဝဲထီၣ်ဘး မၤဝဲန့ၢ်န့ၣ် မ့ၢ်တၢ်တခါလၢပဟံးန့ၢ်က့ၤသးအတၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. ဘၣ်ဆၣ်တၢ်ခဲလၢာ်အခိၣ်ကျၢၢ်ဒုဒီး မ့ၢ်ဒၣ်တၢ်အဲၣ်, ပမ့ၢ်အဲၣ်ကစၢ်ခရံာ် အဃိသတးန့ၣ် ကစၢ်ခရံာ်အကလုၢ်ကထါနာ်က့သိၣ်လိပှၤ သုမ့ၢ်အဲၣ်ယၤဒီး တိၢ်န့ၢ်ယတၢ်မၤလိာ်တဖၣ်တက့ၢ်. အခဲနၤ ကစၢ်ခရံာ်မ့ၢ်သံကွၢ်ဘၣ်ဖုးယၤ, နအဲၣ်ယၤဧါ, ပကတဲလၢယအဲၣ်နၤလီၤ. ဘၣ်ဆၣ် ကစၢ်ခရံာ်မ့ၢ်တဲဘၣ်ဖုးနၤယၤလၢ နမ့ၢ်အဲၣ်ယၤန့ၣ် ဘှီနသးအဒိဘၣ်အဒိနီၤ, နမ့ၢ်အဲၣ်ယၤန့ၣ် ဘှီနသးတက့ၢ်န့ၣ် မ့ၢ်ပမၤန့ၢ်လံဧါ. ပပတီၢ်ဒုတတုၤလၢကွၢ်ထွဲယသိဒံးဘၣ်, အံးက့ၤကွၢ်က့ၤယသိဒံးဘၣ်, ဘၣ်ဆၣ်ထဲလီၤ နမ့ၢ်အဲၣ်ယၤန့ၣ် ဘှီနသးတက့ၢ်, နမ့ၢ်အဲၣ်ယၤန့ၣ် အိၣ်မူက့ၤအဂ့ၤကတၢၢ်တက့ၢ်, နမ့ၢ်အဲၣ်ယၤန့ၣ် ပာ်ဖျါထီၣ်ခရံာ်ဖိအသကဲးပဝးအဂ့ၤတက့ၢ်န့ၣ် အဝဲအံၤန့ၣ် မ့ၢ်ပမၤအီၤတုၤထီၣ်ထီၣ်ဘးလံဧါန့ၣ် မ့ၢ်တၢ်တခါလၢပဘၣ်ဆိကမိၣ် ဒီးသ့ၣ်ညါလီၤက့ၤပတၢ်မ့ၢ်တၢ်စ့ၢ်ကီးန့ၣ်လီၤ. 1 ယိၤဟၣ် 4:8, ပှၤလၢအတအဲၣ်ဘၣ်န့ၣ် တသ့ၣ်ညါဘၣ်ယွၤဘၣ်. အဂ့ၢ်ဒ်အံၤ, ယွၤမ့ၢ်တၢ်အဲၣ်တၢ်ကွံလီၤ. အဃိသတး ပဝဲဒုဒီးကစၢ်ယွၤအဲၣ်ပှၤအါယၢ်ပါယၢ်လီၤ. ကစၢ်ယွၤပျၢ်ပတၢ်ဂံၢ်စၢ်စ့ၢ်ကီးအါယၢ်ပါယၢ်လီၤ. ကစၢ်ယွၤကွၢ်ကပၤကွံာ် ပတၢ်တလၢတပှဲၤစ့ၢ်ကီးအါယၢ်ပါယၢ်လီၤ. ဘၣ်ဆၣ်လၢတဂီၤအံၤ ပတၢ်အဲၣ်ကစၢ်ယွၤလီၤတံၢ်လံဧါ, ပတၢ်အိၣ်မူလၢကစၢ်ခရံာ်အဂီၢ်, ကစၢ်ယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ် မ့ၢ်ပမ့ၢ်နီၢ်ကီၢ် တၢ်လီၤတံၢ်လီၤဆဲးလံဧါန့ၣ် မ့ၢ်တၢ်တခါလၢ ပဒုးသ့ၣ်နီၣ်လိာ်သကိးက့ၤပသး လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီလၢအဘၣ်ဃးဒီး လံာ်ယိၤဟၣ် 21 အဆၢဖိ 15 တုၤလၢ 17 န့ၣ်လီၤ. မ်ကစၢ်ယွၤကဒုးနၢ်ပၢၢ်အါထီၣ်ပှၤ, ဒီးသးစီဆှံကပၢပၢၤပှၤ, ဒီးပကမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢအဲၣ်ကစၢ်ယွၤ ဒီးမၤဘၣ်က့ၤကစၢ်ယွၤတၢ်ဘၣ်သးကိးဂၤဒဲးတက့ၢ်. မ်ကစၢ်ယွၤဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤဘၣ်ပဝဲယွၤအပှၤမုၣ်ကိးဂၤဒဲးတက့ၢ်. အခဲအံၤပကနၢ်ဟူဘၣ်တၢ်သးဝံၣ်လၢပဝဲပိာ်မုၣ်ကရၢသ့ၣ်တဖၣ်န့ၣ်လီၤ. မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်မုၣ်မူၡ့အါ လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါမ့ၢ်ဂ့ၤ, ပစံးဘျုးဘၣ်က့ၤပိာ်မုၣ်ကရၢသ့ၣ်တဖၣ် ဃုာ်ဒီးပဖံဖံလၢဆှၢပှၤလၢတၢ်သးဝံၣ်အမုာ်အဃိန့ၣ်လီၤ. ဒီးခဲအံၤပကလဲၤဆူတၢ်ထုကဖၣ်ဆၢကတီၢ်, ဒီးမုၢ်တဂီၤညါအံၤ ပှၤလၢကဘါထုကဖၣ်လၢပဂီၢ် ကမ့ၢ်ဝဲဒၣ်ပသရၣ်ဒိၣ်နီၢ်ကစၢ်ဒၣ်ဝဲစ့ၢ်ကီးန့ၣ်လီၤ. တၢ်ထုကဖၣ်ဂ့ၤ ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ ဒီးနံၣ်သးခုသ့ၣ်တဖၣ်, ဒီးတနံၤညါအံၤမ့ၢ်စ့ၢ်ကီးဝဲဒၣ် ပခရံာ်တၢ်အိၣ်ဖှိၣ် တၢ်ထုကဖၣ်ထါသွဲအသိး ပှၤလၢကနုာ်လီၤဝဲဒၣ်လၢတၢ်ထုကဖၣ်သ့ၣ်တဖၣ်အဂီၢ်, ဒီးဒ်န့ၣ်အသိးလီၤ တဟါညါအံၤအိၣ်စ့ၢ်ကီးဒီးနွံဖးဖီတၢ်ဘၣ် ပကသ့ၣ်နီၣ်စ့ၢ်ကီး ဆိစ့ၢ်ကီးလၢတၢ်ထုကဖၣ်, ဒီးဒ်န့ၣ်အသိးမုၢ်ယဲၢ်နံၤအိၣ်စ့ၢ်ကီးဒီးတၢ်ဒုၣ်တၢ်အီၣ် တၢ်ထုကဖၣ်တၢ်ဘူၣ်တၢ်ဘါ, ဒီးဒ်န့ၣ်အသိးလီၤ တနံၤညါအံၤပှၤလၢလဲၤတၢ်က့ၤတၢ်သ့ၣ်တဖၣ် ဖံးတၢ်မၤတၢ်သ့ၣ်တဖၣ်အဂီၢ်, ဒီးသူၣ်က့သးပှၢ်သ့ၣ်တဖၣ် လၢအိၣ်လၢဆဲးကျိးန့ၢ်တီၤမ့ၢ်ဂ့ၤ, လၢပသိးပကျါမ့ၢ်ဂ့ၤ, ဒီးဒ်န့ၣ်အသိးလီၤ တနံၤညါအံၤမ့ၢ်စ့ၢ်ကီးဝဲဒၣ် ဟီၣ်ခိၣ်ဒီဘ့ၣ် cancer အမုၢ်နံၤအသိး ပသ့ၣ်ညါဘၣ်လၢကီၢ်ထးခီ UNKPA အဝဲသ့ၣ်ကမၤဝဲဒၣ် တၢ်ဘူၣ်တၢ်ဘါဒီးတၢ်ဟ့ၣ်ခီဟ့ၣ်နီၤဘၣ်ဃးလၢ cancer အဂီၢ်, ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်လၢဝဲဘၣ် cancer လီၤလီၤဆီဆီလၢမုၢ်တနံၤညါအံၤသ့ၣ်တဖၣ်အဂီၢ်, ဒီးလၢမ့ၢ်ဝဲဒၣ် ပသရၣ်မုၣ်အိၣ်ဒံမ့ၢ်ဂ့ၤ, သရၣ်မုၣ်အ့ဘ့ၣ်မ့ၢ်ဂ့ၤ, ပၢ်ဆၣ်မ့ၢ်ဂ့ၤ, ဒီးဖုသရၣ်ဆိအမါမ့ၢ်ဂ့ၤ, တံမၤရံပၢ်သ့ၣ်တဖၣ်ခဲအံၤဒုဒီး အိၣ်လၢတၢ်ဆူးတၢ်ဆါအကီသ့ၣ်တဖၣ်အပူၤ ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဃုာ်ဒီး ပသ့ၣ်ညါဘၣ်စ့ၢ်ကီးလၢပဖိခွါ စဲမံယီၤဖိ မ့ၢ်ဝဲဒၣ်ဘၣ်ဘံလးအဖိခွါဖိ အဝဲဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ဘ့ၣ်ကိၣ်ညၣ်အူ လၢဟါခီဟါခီဘ့ၣ်ကိၣ်အဃိသတး ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးပသ့ၣ်ညါဘၣ်စ့ၢ်ကီးလၢပညါတံၢ်ဖီ အဝဲဘၣ်ကွၢ်ဆၢၣ်မဲာ်ဒီးသးတၢ်ဆူးတၢ်ဆါမ့ၢ်ဂ့ၤ, ထံမူဖီ လၢဘၣ်ကွၢ်ဆၢၣ်မဲာ်ဒီးသးတၢ်ဆူးတၢ်ဆါ အိၣ်စ့ၢ်ကီးလၢမၠၣ်အီကလၣ်ပၢ်ဆ့ယိၤ အိၣ်အံၤဒီလါ လၢတၢ်ကူစါယါဘျါအသးအပူၤ ပသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ပသ့ၣ်ညါလၢပသရၣ်ဒိၣ်နီၢ်ကစၢ်ဒၣ်ဝဲ ဒ်တၢ်ထုကဖၣ်အဂ့ၢ်သ့ၣ်တဖၣ် ပာ်တၢ်ပာ်ဖျါအီၤလၢပူၤကွံာ်သ့ၣ်တဖၣ်စ့ၢ်ကီးသ့ၣ်ညါဝဲ, ဒီးဒ်သးစီဆှံထိးဘၣ်အသိး ဘါထုကဖၣ်ဝဲသ့စ့ၢ်ကီးန့ၣ်လီၤ. ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်လၢဆိၣ်ဂ့ၤပှၤ အိၣ်ဒီးပှၤ ပတၢ်ဘူၣ်တၢ်ဘါလဲၤအသးဘၣ်လီၤဘၣ်စးအဃိန့ၣ်လီၤ. ဒ်န့ၣ်အသိး ပစံးဘျုးဘၣ်က့ၤ မုၢ်တဂီၤညါအံၤ ပခိၣ်ပနၢ်ပသရၣ်သမါ ဒီပုၢ်ဒီဝဲၢ်သ့ၣ်တဖၣ်လၢ ဆှၢပှၤလၢတၢ်ဘူၣ်တၢ်ဘါတဆၢကတီၢ်ညါအံၤမ့ၢ်ဂ့ၤ, ပစံးဘျုးဘၣ်စ့ၢ်ကီး ပပုၢ်သရၣ်သရၣ်မုၣ်သ့ၣ်တဖၣ် လၢဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ယွၤပှၤဂီၢ်မုၢ်ကိးဂၤဒဲး လၢမုၢ်တဂီၤညါအံၤ ဟဲဒီးဘူၣ်ထီၣ်ဘါထီၣ်ကစၢ်သးဘိယွၤ, ပစံးဘျုးဘၣ်သုဒိၣ်မးစ့ၢ်ကီးန့ၣ်လီၤ. ဒီးပစံးဘျုးဆိပာ်စၢၤ ပသရၣ်ဒိၣ်လၢကဘါထုကဖၣ်မ့ၢ်ဂ့ၤ ကဟ့ၣ်ပှၤတၢ်ဆိၣ်ဂ့ၤပျၢ်စ့ၢ်ကီးန့ၣ်လီၤ. ယနာ်သပှၢ်တၢၢ်လၢကစၢ်ယွၤကဆိၣ်ဂ့ၤသု အိၣ်ဒီးသု လဲၤတၢ်ဒီးသု သုကဒိးန့ၢ်ဘၣ်သးတၢ်မုာ်တၢ်ခုၣ် သးတၢ်ဃူတၢ်ဖိးလၢယွၤ မ့ၢ်တၢ်ဆၢဂ့ၤဒီးထုကဖၣ်စ့ၢ်ကီးန့ၣ်လီၤ. ဒီးပကရူၢ်သကိး ပမီထိၣ်မ့ၢ်ဝံၤဒီးတၢ်ထုကဖၣ်ဆၢကတီၢ်ထဲတဆၢ မ့ၢ်ဝံၤဒီးပသရၣ်ဒိၣ်နီၢ်ကစၢ်ဒၣ်ဝဲ ကဘါထုကဖၣ်လၢပဂီၢ်စ့ၢ်ကီးန့ၣ်လီၤ. ခံကွဲးနီၣ်တၢ်ဆၢဒိၣ် 4 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး ဒီးဘါထုကဖၣ်တၢ် ဒီးဃုယမဲာ် ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. ဘါထုကဖၣ်သကိးလၢတၢ်သးတဖျၢၣ်ဃီအဃိဒီး ပကစၢ်ခရံာ်သးဘိလၢအိၣ်လၢပၢ်စုထွဲ အဘၣ်ပၢ်ဧၢ, နမ့ၢ်ကစၢ်ယွၤလၢအတ့ပှၤ, ဒီးနသ့ၣ်ညါတၢ်ခဲလၢာ် လၢပဝဲတဂၤဘၣ်တဂၤအပူၤန့ၣ်လီၤ. ပအိၣ်လၢကစၢ်အခီၣ်ထံးမဲာ်ညါအံၤ, ပမ့မ့ၢ်ပှၤအဂံၢ်စၢ်ဘါစၢ်, ပမ့မ့ၢ်ပှၤသ့ၣ်တဖၣ်လၢလီၤတူာ်လီၤကာ်, ဒီးပမ့မ့ၢ်ပှၤသ့ၣ်တဖၣ်လၢ တကြၢးဒီးကစၢ်ယွၤအဘျုးအဖှိၣ် လၢပတၢ်အိၣ်မူတၢ်ဟ့ၣ်ဆၢက့ၤဘၣ်ဆၣ်, ကစၢ်ဧၢ, ပစံးဘျုးနၤဒိၣ်မးလၢနပာ်မူပဝဲသ့ၣ်တဖၣ်လၢတနံၤညါအံၤလီၤ. ဒီးနတၢ်တိာ်ဒုးမ့ၢ်ဒၣ်ပကအိၣ်မူလၢကစၢ်ယွၤအလၤကပီၤအဂီၢ် နပာ်မူပှၤ, နဆိၣ်ဂ့ၤပှၤ, ဒီးနဟ့ၣ်ပှၤအခွဲးလီၤ. ဘၣ်ဆၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, ပဖုးသံနီၣ် ပဝဲသ့ၣ်တဖၣ်, ပအးလီၤပသးလၢကစၢ်ယွၤအစုပူၤဝံၤဒီး, တၢ်လၢပမၤသ့ၣ်တဖၣ်န့ၣ် အါတက့ၢ်ပမၤဒၣ်လီၤလၢပဂီၢ်, လၢပတၢ်မ့ၢ်တၢ်လီၤအဃိဒီး, ကစၢ်သးဘိ ပတၢ်အိၣ်မူလၢကစၢ်ယွၤအိၣ်မူန့ၣ်, ကစၢ်ယွၤဒုးအိၣ်မူပှၤအံၤန့ၣ်, ပှၤကွၢ်ပှၤ ဒီးပသ့ၣ်ညါလီၤစ့ၢ်ကီးပသး တလီၤဂာ်ဒ်ကစၢ်ယွၤဆၢထံၣ်ပှၤအသိးဘၣ်, ဒီးတဖျါစ့ၢ်ကီးဒ်ခရံာ်အဖိအလံၤ လၢခရံာ်သကဲးပဝးဖျါဘၣ်န့ၣ်, ပသ့ၣ်ညါလီၤစ့ၢ်ကီးပသးန့ၣ်လီၤ. ဘၣ်ဆၣ်ကစၢ်ဧၢ, တဘၣ်ကွၢ်ပှၤဒ်ပတၢ်မ့ၢ်တၢ်တဂ့ၤ, ကွၢ်ပှၤဒ်ကစၢ်အတၢ်မ့ၢ်တၢ်အသိး, ခီဖျိလၢကစၢ်ဖှူပှၤ လၢပှၤနစၤရ့းဖိယ့ၣ်ၡူးခရံာ်, ဒီးဒုးလၢထီၣ်ပှဲၤထီၣ်ပှၤတုၤဒၣ်လဲာ်, ပမၤအၣ်မ့ၣ် ဒီးကစၢ်ယွၤဒုးလၢထီၣ်ပှဲၤထီၣ်ပှၤအဃိဒီး, ဆၢကတီၢ်ဒီးနၣ်ရံၣ်ခဲအံၤ, နစံးန့ၢ်ပှၤခီဖျိလၢနကလုၢ်ကထါ လၢနအဲၣ်ယၤဧါန့ၣ် ကစၢ်သးဘိ, တနံၤအံၤပကစံးဒၣ် နသ့ၣ်ညါလီၤ. အဂ့ၢ်ဒ်လဲၣ်, နတၢ်အဲၣ်ပလူတထီၣ်ဘးဘၣ်, နနီၣ်ထိၣ်ပလူအီၤတတုာ်ဘၣ်. ဘၣ်ဆၣ် ကစၢ်ယွၤမ့ၢ်မူလၢပဝဲသ့ၣ်တဖၣ်ပပူၤ, ခီဖျိလၢကစၢ်ယွၤ လၢမၤတၢ်မျးကယၤပှဲၤပှဲၤလၢပပူၤဒုး, ပဝဲသ့ၣ်တဖၣ် ပတၢ်ကထီၣ်ဘးဝဲဒၣ်စ့ၢ်ကီးန့ၣ်လီၤ. အဃိတနံၤအံၤပစံးဘျုးယွၤ ဒီးပသးခုလၢန့ၢ်ပှၤတၢ်ဆၢကတီၢ်, ပသးခုလၢန့ၢ်ပှၤတၢ်ခွဲးတၢ်ယာ် လၢပအိၣ်ဘၣ်လၢကစၢ်ယွၤအမဲာ်ညါ, ဒီးဂၢ်လီၤဘၣ်ဒံးပသးလၢကစၢ်အမဲာ်ညါ, ဒီးဘါထုကဖၣ်ဘၣ်, ဒီးကွၢ်ထီၣ်တၢ်သးကညီၤဆူနၤ, အဒိၣ်ကတၢၢ်လၢယွၤအပှၤဂီၢ်မုၢ်သ့ၣ်တဖၣ်အခၢၣ်စးန့ၣ် ဒိးန့ၢ်တၢ်အခွဲး လၢကကတိၤဘၣ်တၢ်ဒီးကစၢ်တဖၣ်အကစၢ် စီၤပၤတဖၣ်အစီၤပၤလၢအမ့ၢ်တၢ်သ့တၢ်လၢာ်အယွၤအဃိဒီး, တၢ်ဘျုးဒိၣ်မးဒီးတနံၤညါအံၤ, တၢ်လၢအတြီကစၢ်ယွၤတၢ်ဆိၣ်ဂ့ၤကျဲခဲလၢာ်ခဲဆ့ လၢကဒုးယံၤပှၤဒီးနၤ, တနံၤညါအံၤ တၢ်ဃ့သကွံၢ်ကညးသ့ၣ်တဖၣ် လၢအတဘၣ်ကစၢ်ယွၤအသးသ့ၣ်တဖၣ်အံၤခဲလၢာ် ဒုးယံၤပှၤ, ဒီးတနံၤညါအံၤ ပတၢ်အိၣ်လၢကစၢ်အမဲာ်ညါအံၤ ဒ်နကလုၢ်ကထါစံးဝဲဒၣ်အသိးလီၤ. ထဲခံဂၤသၢဂၤ အသးမ့ၢ်လီၤပလိာ်ထီၣ်အသး, ဒီးဃ့တၢ်ဆူနအိၣ်န့ၣ်, နကအိၣ်လၢအသိးအဃိဒီး, ပတၢ်ပာ်ဖှိၣ်ထီၣ်ပသးလၢကစၢ်အမဲာ်ညါအံၤ, ကမ့ၢ်ဝဲဒၣ်တၢ်သးပလိာ်ထီၣ်သးကိးဂၤဒဲးအတၢ်ဃ့အဂီၢ်, ပအးလီၤတၢ်ခဲလၢာ်ဆူနၤန့ၣ်လီၤ. စံးဘျုးနၤဒိၣ်ဒိၣ်အါအါ, လၢတဂီၤညါအံၤ ပအိၣ်ဒီးပိာ်မုၣ်ကရၢခိၣ်နၢ်သ့ၣ်တဖၣ် လၢမၤသကိးတၢ် လၢကစၢ်အဘီအမုၢ်တၢ်ဖံးတၢ်မၤ, ဒ်ပှၤလၢအတီခိၣ်ရိၣ်မဲပဝဲသ့ၣ်တဖၣ်လၢကဆှၢပှၤဆူခရံာ်အအိၣ်, လၢကစၢ်အကလုၢ်ကထါ, လၢတၢ်စံးထီၣ်ပတြၢၤ, ဒီးအဒိၣ်ကတၢၢ်လၢတၢ်မၤသကိးတၢ်အဃိဒီး, ပထံၣ်ဘၣ်ဝဲဒၣ်တၢ်ဟူးတၢ်ဂဲၤ, ပထံၣ်ဘၣ်စ့ၢ်ကီးဝဲဒၣ် တၢ်ဖျါဝဲဒၣ် တၢ်ဒိၣ်ထီၣ်ထီထီၣ် လၢအမ့ၢ်တၢ်မၤသကိးတၢ်အဃိ ပစံးဘျုးကစၢ်ယွၤလီၤ. ဆိၣ်ဂ့ၤဘၣ် စးထီၣ်လၢပိာ်မုၣ်ကရၢခိၣ်နကဆိၣ်ဂ့ၤအီၤ, ဃုာ်ဒီးဒူၣ်ဖိထၢဖိ လၢအဘၣ်ထွဲဒီးခဲလၢာ်ခဲဆ့, ပှၤသးဘိလၢအိၣ်လၢတၢ်ဖံးတၢ်မၤလၢအယံၤ, အပူၤကွံာ်ဘၣ်ကွၢ်ဆၢၣ်မဲာ်ဒီးကျိၣ်ဝ့, ကစၢ်ယွၤကမၤဘျါကွံာ်န့ၢ်အီၤခဲလၢာ်ခဲဆ့ဒီးဖံးဘၣ်မၤဘၣ်က့ၤတၢ်, ဃုာ်ဒီးဒူၣ်ဖိထၢဖိလၢအိၣ်လၢထံလီၢ်ကီၢ်ပူၤထံဂၤကီၢ်ဂၤ, ဒ်န့ၣ်အသိး ကစၢ်ကဆိၣ်ဂ့ၤဘၣ်စ့ၢ်ကီးဒ် နဲၣ်ရွဲၣ် လၢမၤသကိးတၢ် လၢနကဆိၣ်ဂ့ၤအီၤ ဒ်ကစၢ်ယွၤဟ့ၣ်သါတ့ၢ်အီၤ လၢအမ့ၢ်ဝဲဒၣ်တၢ်စံးတၢ်ကတိၤလၢ ကတိၤတၢ်မုာ် ကတိၤတၢ်သ့ ဒီးတကးဒံးဘၣ်ကစၢ်ဟ့ၣ်စ့ၢ်ကီးလၢတၢ်ထံၣ်သ့ၣ်တဖၣ်အဃိဒီး သးခုဒီးကစၢ်ဧၢ, အဝဲစ့ၢ်ကီး ပမ့ၢ်ကွၢ်ကစၢ်ယွၤအဘျုးအဖှိၣ်တခီတၢၢ်လီၤ. မ့ၢ်ပှၤတဂၤလၢဘၣ်လဲၤခီဖျိတၢ်ဆူးတၢ်ဆါ တဘျီအခါန့ၣ် မ့ၢ်ပှၤတဂၤလၢထီဘိပှၤဘၣ်ဘိၣ်ဘံအီၤလၢတၢ်ထုကဖၣ်လီၤ. အဃိကစၢ်သးဘိယွၤဧၢ, အခဲအံၤပထံၣ်ဘၣ်လၢအိၣ်ဆူၣ်အိၣ်ချ့, ဒီးတကးဒံးဘၣ် မ့ၢ်ကစၢ်ဖိမုၣ်တဂၤ လၢသးခု ဒီးတဂီၤညါအံၤဒၣ်လဲာ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, ဒီးနဆိၣ်ဂ့ၤအီၤဟံၣ်ဖိဃီဖိ ဃုာ်ဒီးအဝၤသးဘိ လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, ဒီးဖိလၢကစၢ်ဟ့ၣ်သါအီၤသ့ၣ်တဖၣ် သးခုနကဆိၣ်ဂ့ၤဘၣ်ဖံချၢၣ် လၢဘူၣ်သကိးဘါသကိးတၢ်ဒီးပှၤစ့ၢ်ကီးဆိၣ်ဂ့ၤအီၤ, ဒီးအဝဲနှလုံးသွေးကြောကျဉ်တခါအံၤ ကစၢ်ကမၤဘျါက့ၤ, ကစၢ်ယွၤကဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လၢပ သရၣ်မုၣ် ဒီးဒူၣ်ဖိထၢဖိသ့ၣ်တဖၣ် မိၢ်ပၢ်ခံခီယာ်ဘး နကဆိၣ်ဂ့ၤအီၤလီၤဆီဒၣ်တၢ်မံၤပှၤပိာ်မုၣ်, ဒီးစံးဆၢသူၣ်ဆၢကစၢ်ကမၤဘျါက့ၤ ဃုာ်ဒီး ပှၤလၢအဘၣ်ထွဲဒီးခဲလၢာ်ခဲဆ့ဒီးဘီမုၢ်တၢ်သးခုကစီၣ်တၢ်ဖံးတၢ်မၤအစုညါန့ၣ်တက့ၢ်. ဃုာ်ဒီးပှၤမၤသကိးတၢ်သ့ၣ်တဖၣ် လၢတဂီၤညါအံၤ ပထံၣ်သူၣ်ဝံၣ်သးဆၢတၢ်ကိးဂၤဒဲး, နကဆိၣ်ဂ့ၤဝဲသ့ၣ်တဖၣ်, အါတက့ၢ်ဒ်မ့ၢ်ပှၤမၤတၢ်သးခုကစီၣ်တၢ်ဖံးတၢ်မၤ, ဒီးလၢအကျါန့ၣ်ပဘါထုကဖၣ် လၢပညါသရၣ်မုၣ်ဆၣ်လါအဂီၢ်လီၤ. ကစၢ်သးဘိယွၤဧၢ, ပထံၣ်ဘၣ်ကိးမုၢ်ဂီၤဒဲးလီၤ. ဒီးကဘၣ်ဟဲဝဲဒၣ်တၢ်ဒ့စၢၤအံၤန့ၣ် တမ့ၢ်တၢ်လၢအဘူၣ်ဘၣ်, ဘၣ်ဆၣ်ပထံၣ်ဘၣ်လၢအဝဲဒၣ်ဘၣ်ဟဲလၢခီၣ်လ့ၢ်ခိၣ်ဆါ, ကစၢ်ပဘါထုကဖၣ်လၢခီၣ်လ့ၢ်ခိၣ်ဆါတခါအံၤ, လၢပှၤနစၤရ့းဖိယ့ၣ်ၡူးခရံာ်အမံၤ ကစၢ်ကမၤဘျါက့ၤ, ဒီးအဒိၣ်ကတၢၢ်တၢ်ဆူးတၢ်ဆါလၢမၤတံာ်တာ် ခဲလၢာ်ခဲဆ့လၢခရံာ်အမံၤ ကစၢ်ကမၤဘျါက့ၤအီၤန့ၣ် ပကွၢ်ဒီးတၢ်သးကညီၤဆူ သရၣ်မုၣ်ဆၣ်လါအဂီၢ် ဃုာ်ဒီး ဒူၣ်ဖိထၢဖိလၢဘၣ်ထွဲဒီးတကးဒံးဘၣ်ညါတဖိ လၢကစၢ်ယွၤအဘျုးအဖှိၣ်အဃိ အဝဲဒၣ်အိၣ်ဆူၣ်အိၣ်ချ့ဒီးပျိာ်ဆါဒုးအိၣ်တဆံးတက့ၢ်ဒံး, ကစၢ်ကမၤဘျါက့ၤ ဃုာ်ဒီးညါဖီသ့မိၢ် အဝဲဒၣ်အိၣ်ဒီးကလံၤတၢ်ဂံၢ်စၢ်ဘါစၢ်ဒၣ်ကယၢၢ် ကစၢ်သးဘိယွၤဧၢ ပတၢ်သးခု ဒီးမၤဘျါက့ၤတၢ်ဆူးတၢ်ဆါလၢမၤတံာ်တာ်အီၤခဲလၢာ်ခဲဆ့, ဒီးဟ့ၣ်က့ၤအီၤကလံၤတၢ်ဂံၢ်တၢ်ဘါလၢပှဲၤ, ဒီးတကးဒံးဘၣ် ပအိၣ်ဒီးပဖိတနီၤလၢမဟါကတနံၤ, အဝဲသ့ၣ်တၢ်တ့တၢ်ဖျီပှဲၤဒီးဒၣ် 5 နံၣ်, ဘါထုကဖၣ်သရၣ်မုၣ်နီၢ်ဝါ ဃုာ်ဒီးအဝၤသးဘိဒီးဖိမုၣ်ဖိ, ဒီးတကးဒံးဘၣ် ပအိၣ်စ့ၢ်ကီးဒီးဖိတနီၤလၢကတဲာ်ကတီၤသးလၢကမၤလိကစၢ်အကလုၢ်ကထါ, ဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲး ဃုာ်ဒီးပိာ်မုၣ်ကရၢပှၤမၤသကိးတၢ်တဂီၤညါအံၤ, လၢလီၢ်ကျဲသနၢၣ်တၢ်ကိးဂၤဒဲး ဆိၣ်ဂ့ၤဘၣ်စ့ၢ်ကီးအမိၢ်လၢဒ့တၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဆၢဂ့ၤအီၤ ကအိၣ်ဆူၣ်အိၣ်ချ့, ဒီးတကးဒံးဘၣ် ယွၤပကစၢ်ဧၢ တနံၤညါအံၤပသးခုလၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢပာ်ဖှိၣ်သးလၢကစၢ်အမဲာ်ညါ ကစၢ်အဂီၤထံးလၢသရိာ်စိမိၤပူၤသ့ၣ်တဖၣ်, ပဆၢဂ့ၤအီၤ ကစၢ်သးဘိ နကဆိၣ်တံၤစတဲထုကဖၣ် နကဟ့ၣ်အီၤတၢ်ဂံၢ်တၢ်ဘါ, တံၤအီၣ်ကီး နကဟ့ၣ်အီၤတၢ်အိၣ်ဆူၣ်အိၣ်ချ့ ခီဖျိကစၢ်သးဘိယွၤအအိၣ်, နကဆိၣ်ဂ့ၤဘၣ်ဖိစၢၤသ့ၣ်တဖၣ် တဂၤဘၣ်တဂၤဃုာ်ဒီးဖံဘဲ ဘါထုကဖၣ်လီၤ. အဝဲဒၣ်အိၣ်တဆူၣ်ကဲၤဆီဘၣ် ဘၣ်ဆၣ်နကဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဘၣ်စ့ၢ်ကီးဒ်အညါမိၢ် နကဟ့ၣ်အီၤတၢ်အိၣ်ဆူၣ်အိၣ်ချ့ ခီဖျိကစၢ်သးဘိယွၤအအိၣ်, ဒ်န့ၣ်အသိးမၤပူအမိၢ် ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကိးမုၢ်ဂီၤဒဲးမ့ၢ်ပှၤလၢအဆီလီၤသးလၢကစၢ်အမဲာ်ညါ အမိၢ်အစးထီၣ်တၢ်ဖံးတၢ်မၤသ့ၣ်တဖၣ်, ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီးတံၤသကိးဖးဖိအမါ နကဟ့ၣ်အီၤတၢ်ဂံၢ်တၢ်ဘါ, ဟ့ၣ်အီၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါခူသူၣ်လၢခီဖျိကစၢ်သးဘိ ဒီးဝၤသးဘိလၢကလံၤမၤတံာ်တာ်ကစၢ်ကမၤဘျါက့ၤ, ဃုာ်ဒီးဘါထုကဖၣ်စ့ၢ်ကီး, ယပအိၣ်ဒီးမၤစိဒီးဒူၣ်ဖိထၢဖိသ့ၣ်တဖၣ် ပယါမၤစိဒီးတၢ်လဲၤတၢ်က့ၤ ပနၢ်လၢတုၤဂ့ၤဘၣ်ဘၣ်လံ, ဒီးဆိၣ်ဂ့ၤဘၣ်စ့ၢ်ကီးဒ် ပဝဲၢ်ခွါကိးကးဒီးဟံၣ်ဖိဃီဖိ ဃုာ်ဒီးပဝဲၢ်ခွါကိးဘီကီးဒီးဟံၣ်ဖိဃီဖိတကးဒံးဘၣ်, အိၣ်ဒီးကစၢ်ဖိမုၣ်ခွါဒူၣ်ဖိထၢဖိလၢဟဲရ့လိာ်မုာ်လိာ်အသး လၢဂီၤထၢၣ်သၢတၢ်ဘူၣ်တၢ်ဘါကိးဒ်နီၢ်ဂၤဒဲး နကဆိၣ်ဂ့ၤအီၤလၢသရိာ်စိမိၤပူၤသ့ၣ်တဖၣ်, ဒ်န့ၣ်အသိး ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢပထံၣ်ဘၣ်လၢ Zoom meeting ဒီးဆၢဂ့ၤဆၢဝါဘၣ်ပတံၤသရၣ်ဒိၣ်စိ အဝဲဒၣ်ဒ်မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤလၢပဘၣ်ကွၢ်လိမၤလိတၢ်လၢအအိၣ်အါမးလၢတၢ်ကျဲးစၢးတၢ်လၢတၢ်ပာ်စီဆှံတၢ်လၢတၢ်ကွဲးလံာ်ကွဲးလဲၢ်လၢတၢ်ဟ့ၣ်ခီဟ့ၣ်နီၤ ကစၢ်ဧၢ လၢတၢ်အံးထွဲကွၢ်ထွဲမၤ တလီၤပျဲၢ်လီၤဟိနီတခါစ့ၢ်ကီးဘၣ်အဃိ နကဆိၣ်ဂ့ၤအီၤ, ဒီးပဘါထုကဖၣ်လၢကစၢ်ဧၢ ဒ်နသူတ့ၢ်လံအီၤအသိး ကဘၣ်ဆိၣ်လၢနၤဒီးကမၤလၤကပီၤနၤဆူညါအါထီၣ်ကွ့ၢ်ကွ့ၢ်, ကလံၤတၢ်ဂံၢ်စၢ်ဘါစၢ်ဒ်အိၣ် ဘၣ်ဆၣ်လၢခရံာ်အမံၤပနာ်လၢကစၢ်မၤဘျါက့ၤလံ, ဆိၣ်ဂ့ၤဘၣ်စ့ၢ်ကီးမၤသးဘိလၢဘၣ်ဆဲးဝဲဒၣ် chemo, တနံၤညါအံၤ ပကိးထီၣ်ကစၢ်ယွၤလၢအဂ့ၤန့ၢ် chemo လၢမၤဘျါက့ၤတၢ်ဆူးတၢ်ဆါခဲလၢာ်သ့အဃိဒီးပနာ် လၢပှၤနစၤရ့းဖိယ့ၣ်ၡူးခရံာ်အမံၤ တၢ်တသ့တအိၣ်ဘၣ်ဒီးပှၤလၢအနာ်တၢ်ဘၣ်, ပမၤဘျါက့ၤပဖံသရၣ်မုၣ် ဃုာ်ဒီးတၢ်ဆူးတၢ်ဆါလၢမၤတံာ်တာ်အီၤ, ဒီးတကးဒံးဘၣ်တနံၤအံၤ ပနၢ်ဟူစ့ၢ်ကီး ကီၢ်ပယီၤထးခီအိၣ်စ့ၢ်ကီးဒီး တၢ်ရဲၣ်တၢ်ကျဲၤလီၤလီၤဆီဆီ လၢပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer သ့ၣ်တဖၣ် ဘါထုကဖၣ်လီၤ. သရၣ်မုၣ်အ့ဘ့န့စၢ် ဘါသကိးတၢ်ဒီးပှၤကိးမုၢ်ဂီၤလီၤ. ကစၢ်သးဘိယွၤ ဒီးပဝဲသ့ၣ်တဖၣ်စ့ၢ်ကီး ပဘါထုကဖၣ်စ့ၢ်ကီးလၢအဂီၢ်ကိးမုၢ်ဂီၤဒဲးလီၤ. ဘၣ်ဆၣ်သုတမ့ၢ်ကတၢၢ်လၢတၢ်ဘါထုကဖၣ်တဂ့ၤ, ကတၢၢ်လၢကစၢ်ယွၤကမၤတၢ်လီၤလး ခီဖျိလၢနကလုၢ်ကထါစံးဝဲဒၣ် မ့ၢ်ကစၢ်တဂၤလၢအပျၢ်ပတၢ်သရူးကမၣ်ခဲလၢာ်, ဒီးမၤဘျါက့ၤတၢ်ဆူးတၢ်ဆါကိးမံၤဒဲးန့ၣ် ပှၤလၢအဘၣ်ကွၢ်ဆၢၣ်မဲာ် cancer အဂီၢ်ပာ်လီၤ. အဃိကစၢ်ဧၢ, နကဆိၣ်ဂ့ၤဘၣ်သရၣ်မုၣ်အ့ဘ့ ဃုာ်ဒီးဟံၣ်ဖိလၢဘၣ်ထွဲဒီးခဲလၢာ်ခဲဆ့, ဒ်န့ၣ်အသိး ပအိၣ်စ့ၢ်ကီးဒီးပနီၢ်မူနၢ်လၢအဝဲဒၣ်ဘၣ်ဆဲးဝဲဒၣ် chemo သၢဘျီတဘျီလံ, ဘၣ်ဆၣ်ယွၤအဘျုးအဖှိၣ်အဃိ အဝဲဒၣ်ပနာ်လၢအဂံၢ်အဘါအဆိၣ်ချ့, တကးဒံးဘၣ် ကစၢ်သးဘိယွၤ ပတံၤမၤရံပၢ် ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးလီၤ. နကဆိၣ်ဂ့ၤအီၤ, ဘၣ်တြီတၢ်သွံၣ်တဘျီဘၣ်တဘျီ နကဆိၣ်ဂ့ၤအီၤ, ဒီးပဘါထုကဖၣ်လီၤလီၤဆီဆီလၢပပၢ်သရၣ်ဒိၣ် Doctor စၢ်မုၣ်ထီၣ်အဂီၢ်လီၤ. မ့ၢ်ကစၢ်ဖိခွါတဂၤလၢအဟ့ၣ်လီၤသး ဒီးပသ့ၣ်ညါဘၣ်တြီသွံၣ်တဘျီဘၣ်တဘျီ, ခဲအံၤပနၢ်ဟူလၢအဝဲဒၣ်တၢ်ဂံၢ်စၢ်ဘါစၢ်အါထီၣ်ဝဲဒၣ် ခီဖျိလၢသွံၣ်သ့ၣ်တဖၣ် အဃိဒီးကစၢ်သးဘိယွၤဧၢ, အံၣ်ညၣ်သ့ၣ်တဖၣ် တဘၣ်လီၢ်ဘၣ်စးဂ့ၤဂ့ၤဘၣ်ဘၣ်ဒံးဘၣ်, ဒီးပဘါထုကဖၣ်လၢပသ့ၣ်ညါလၢတၢ်ဆူးတၢ်ဆါသ့ၣ်တဖၣ်အံၤ မၤအီၤဃံးထီၣ်အဃိန့ၣ် ကစၢ်ဧၢ, ပသ့ၣ်ညါတနံၤညါအံၤ ပှၤလၢအအၢၣ်လီၤတၢ်ဒီးပှၤလၢစံးပှၤလၢယဘၣ်တီၢ်အဃိ သုဘျါက့ၤလံ. ဒီးကစၢ်ဧၢ, နကလုၢ်ကထါအၢၣ်လီၤတ့ၢ်ပှၤလၢ ပမ့ၢ်ကိးထီၣ်နၤဒီးကစၢ်ဧၢ, နတလဲၤကပာ်ပတၢ်ဃ့သကွံာ်ကညးဘၣ်အဃိဒီး, တနံၤညါအံၤ ဆိၣ်ဂ့ၤဘၣ်ပၢ်သရၣ်ဒိၣ် Doctor စၢ်မုၣ်ထီၣ် ဃုာ်ဒီးဟံၣ်ဖိဃီဖိလၢဘၣ်ထွဲဒီးခဲလၢာ်ခဲဆ့, ပအိၣ်စ့ၢ်ကီးဒီးကိၣ်အူဖုဒ့မုၣ် လၢဘၣ်ဆဲးဝဲဒၣ် chemo, တံနၢဘၢၣ်လၢဘၣ်ဆဲးဝဲဒၣ် chemo, တကးဒံးဘၣ်မၤစၢ်လီၤအဲၣ်အဝဲၢ်ခွါ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအံၤ, ဒ်န့ၣ်အသိး ကစၢ်သးဘိယွၤဧၢ, ပှၤလၢအဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါသ့ၣ်တဖၣ်ခဲလၢာ် လၢတနံၤအံၤအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲး, လၢပှၤနစၤရ့းဖိယ့ၣ်ၡူးခရံာ်မံၤ ပဘါထုကဖၣ်, ဒီးပာ်ဖျိးလၢကစၢ်ယွၤအမဲာ်ညါ, လၢကစၢ်ယွၤအစိကမီၤကမၤတၢ်မျးကယၤပှဲၤပှဲၤလီၤ. ပအိၣ်စ့ၢ်ကီးဒီးဖံဖံလၢထူဒီးဒူၣ်ဖိထၢဖိ ပဆၢဂ့ၤအီၤ, ကဘၣ်ဆိၣ်လၢနၤ, ဖုဖံကဘၣ်ဆိၣ်လၢနၤ, ဃုာ်ဒီးဖိလံၤလၢဘၣ်ထွဲဒီးခဲလၢာ်ခဲဆ့, ပအိၣ်စ့ၢ်ကီးဒီးဖံဖံစ့လိာ်ဒီးဒူၣ်ဖိထၢဖိ, ဒီးဘါထုကဖၣ် လီၤဆီဒၣ်တၢ်ကိၢ်ဆူၣ်ချ့လၢသးပှၢ်ကတီၢ်စ့ၢ်ကီး တံၤဒီမါဝၤခံဂၤ, ဟ့ၣ်အီၤတၢ်ဂံၢ်တၢ်ဘါ မ့ၢ်ဒူၣ်ဖိထၢဖိတဒူၣ်လၢပဘၣ်ကွၢ်လိတၢ်လၢအဝဲသ့ၣ်တဖၣ်အအိၣ်, တၢ်အိၣ်လၢကစၢ်အမဲာ်ညါ တလီၤတူာ်လီၤကာ်နီတဘျီဘၣ်. အဃိကစၢ်ဧၢ, ပသးခုဒိၣ်မးလၢအဝဲသ့ၣ်တဖၣ် တၢ်မၤဒ်အါ, တၢ်မၤဒ်အိၣ်ဘၣ်ဆၣ်ကစၢ်ဧၢ, ပထံၣ်ဘၣ်လၢမ့ၢ်ပှၤသ့ၣ်တဖၣ်လၢဆီလီၤသးလၢကစၢ်ယွၤဟူထီဘိ ဆိၣ်ဂ့ၤဘၣ်ဟံၣ်ဖိဃီဖိ, ဖိလံၤသ့ၣ်တဖၣ် ခဲလၢာ်မ့ၢ်ဒၣ်ပှၤအသဘျ့သ့ၣ်တဖၣ်လီၤ. အဃိဆိၣ်ဂ့ၤအီၤ လၢထံဂၤကီၢ်ဂၤ, လၢထံလီၢ်ကီၢ်ပူၤကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးတၢ်မၤသကိးလၢ KBC တၢ်ဆါဟံၣ် ပထံၣ်ဘၣ်အဝဲသ့ၣ်တဖၣ် ဃုာ်ဒီးမၤအါထူဒီးဒူၣ်ဖိထၢဖိသ့ၣ်တဖၣ် ပဆၢဂ့ၤအီၤ, အဝဲသ့ၣ်တဖၣ်စ့ၢ်ကီးအိၣ်လၢကစၢ်ယွၤအမဲာ်ညါ, ပဆၢဂ့ၤဘၣ်ကသံၣ်သရၣ်သရၣ်မုၣ်သ့ၣ်တဖၣ် ဘါသကိးတၢ်ဒီးပှၤတဘျုးဒူၣ်တဘျုးဂၤလီၤ. ကစၢ်ဧၢ, အဝဲသ့ၣ်တဖၣ်ဒ်နဆိၣ်ဂ့ၤဒီးပာ်ထီၣ်ထီတ့ၢ်လံအသိးန့ၣ်, ကစၢ်ဧၢ, တၢ်ဆၢတဲာ်တၢ်ကူစါ ယွၤအလၤကပီၤကအိၣ်ဖျါထီၣ်ဒီးဆိၣ်ဂ့ၤအဝဲသ့ၣ်တဖၣ်, ဒီတဒၢစ့ၢ်ကီးအဝဲသ့ၣ်တဖၣ် လၢအတၢ်ကူစါယါဘျါအံၤဒီး အတၢ်မၤဂ့ၤမၤစၢၤတၢ်အံၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ကသံၣ်သရၣ်ဒူၣ်ဖိထၢဖိကိးဒူၣ်ဒဲးလၢအိၣ်လၢကစၢ်အမဲာ်ညါ, ဒီးတၢ်ဆါဟံၣ်တၢ်ဆါဒၢးသ့ၣ်တဖၣ်လၢ ဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ်ကိးဂၤဒဲးဆိၣ်ဂ့ၤအီၤန့ၣ်တက့ၢ်. ကွၢ်ဒီးသးကညီၤဆူနၤ လၢပအိၣ်ဒီးကတုဒီမါဝၤခံဂၤ နကဆိၣ်ဂ့ၤအီၤ, အဝဲသ့ၣ်တဖၣ်ဘါသကိးတၢ်ဂံၢ်မၤစၢ်ထီၣ်လဲၤတၢ်က့ၤတၢ်ဖံးတၢ်မၤတၢ်လီၤ. ဆိၣ်ဂ့ၤအီၤန့ၣ်တက့ၢ်. အန့ၣ်နီၢ်လူ မ့ၢ်ခိၣ်နၢ်တဂၤလၢပဘၣ်မၤလိတၢ်လၢအအိၣ်လီၤ. ဘၣ်ဂဲၤဆၢထၢၣ်လၢမိၢ်လီၤပၢ်လီၤ. ဘၣ်ဂဲၤဆၢထၢၣ်ဒ်ခိၣ်နၢ်တဂၤအသိး, ဘၣ်တီခိၣ်ရိၣ်မဲတၢ်ဖံးတၢ်မၤသ့ၣ်တဖၣ်လီၤ. ဘၣ်ဆၣ်အဝဲဒၣ်ပာ်လီၤယွၤ ဒ်တၢ်စံးပတြၢၤ 16 သိၣ်လိပှၤအသိးလီၤ. ပာ်လီၤယွၤလၢအမဲာ်ညါစးထီၣ်အမုၢ်နံၤလၢကစၢ်ယွၤဝံၤဒီး လဲၤတၢ်က့ၤတၢ်ဖံးတၢ်မၤတၢ်လီၤ. အဃိဆိၣ်ဂ့ၤပှၤလၢအမၤသကိးတၢ်ဒီး ကမ့ၢ်ပှၤလၢအသူၣ်တီသးရၤ, ဒီးပှၤလၢမၤသကိးတၢ်ဒီးအီၤသ့ၣ်တဖၣ်ခဲလၢာ်ကအိၣ်ဒီး တၢ်သးအိၣ်ဒီးအဒိၣ်ကတၢၢ် ကစၢ်ကပူၤလၢတၢ်လံၣ်တၢ်လီသ့ၣ်တဖၣ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်ဖိ ဒ်အမ့ၢ်ပှၤလၢအမၤတၢ်လၢ ကသံၣ်သရၣ်တၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤ, ဖိမုၣ်လၢဂဲၤဆၢထၢၣ်ဖီၣ်ထီၣ်ဆၢတၢ်ဖံးတၢ်မၤမ့ၢ်ဂ့ၤ, ဖိမုၣ်ဆံးလၢတၢ်မၤလိမၤဒိးဆိၣ်ဂ့ၤအီၤ, ပအိၣ်စ့ၢ်ကီးဒီး ပနီၢ် ပမၤဘါထုကဖၣ်စ့ၢ်ကီးလၢ ပအိၣ်စ့ၢ်ကီးဒီး ပမၤဝါစတံဖံ ဒူၣ်ဖိထၢဖိသ့ၣ်တဖၣ်, ဘါထုကဖၣ်ပဖိမုၣ်ဝါစတံဖံ ဘါထုကဖၣ်လၢအဂီၢ် ကစၢ်ဧၢ, ဟ့ၣ်အီၤတၢ်ဂံၢ်တၢ်ဘါ တၢ်ဆိၣ်ချ့လၢပှဲၤခီဖျိကစၢ်သးဘိယွၤအအိၣ်, ဆၢဘၣ်ပဒ့မုၣ်အဲၣ်တၢ်မုာ် နကဆိၣ်ဂ့ၤဘၣ်အမိၢ်သးပှၢ် ဒီးတကးဆိၣ်ဂ့ၤအဝဲသ့ၣ်ဟံၣ်ဖိဃီဖိ, ဒီးဝဲအဲၣ်တၢ်မုာ်ဒီးဒူၣ်ဖိထၢဖိ နကဆိၣ်ဂ့ၤအီၤ, ဘါထုကဖၣ်မၤစနိဒီးဒူၣ်ဖိထၢဖိသ့ၣ်တဖၣ်မ့ၢ်ဂ့ၤ, ဘၣ်သရၣ်မုၣ်သူဒီးဒူၣ်ခိၣ်ထၢဖိသ့ၣ်တဖၣ် နကဆိၣ်ဂ့ၤလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ ဃုာ်ဒီးစးဘၣ်ထံကဖၣ်စ့ၢ်ကီး လၢပနီၢ်အဲၣ်ရူၣ်ဒီးဒူၣ်ခိၣ်ထၢဖိသ့ၣ်တဖၣ် ဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ်ပသရၣ်မုၣ်ဘျုး ဒူၣ်ခိၣ်ထၢဖိလၢမၤတၢ်သးခုကစီၣ်တၢ်ဖံးတၢ်မၤ နကဆိၣ်ဂ့ၤအီၤ ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီးဒူၣ်ခိၣ်ထၢဖိသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ, ဒီးစရတၢ်ကစၢ်သးဘါထုကဖၣ် လၢပဖံဟ့ၣ်စံဒီးဖုပီ အဝဲသ့ၣ်တဖၣ်က့ၤအိၣ်ဒီးတၢ်လဲၤတၢ်က့ၤ ဃိဘူၣ်သကိးဘါသကိးတၢ်တဖၣ် ပမ့ၢ်တထံၣ်ဘၣ်ဆၣ် ဆိၣ်ဂ့ၤဝဲသ့ၣ်ဒူၣ်ခိၣ်ထၢဖိကိးဒူၣ်ဒဲးကဘၣ်ဆိလၢနၤန့ၣ်တက့ၢ်. ဘါထုကဖၣ်မၤထူစ့ဖီဒီးဒူၣ်ခိၣ်ထၢဖိသ့ၣ်တဖၣ်အဂီၢ်မ့ၢ်ဂ့ၤ, ကစၢ်ဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢ Zoom meeting မူကိးဒံနီၢ်ဂၤဒဲးလၢပတသ့ၣ်ညါဒီးယၢၤထီၣ်ဘၣ်မံၤသ့ၣ်တဖၣ်ဒၣ်လဲာ် ဆိၣ်ဂ့ၤအီၤ ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့ ဒီးပှဲၤဒီးတၢ်သးခုလၢပဂီၢ်မၤစၢၤဘၣ်န့ၣ်တက့ၢ်. ဘါထုကဖၣ်လၢ ဘါထုကဖၣ်စ့ၢ်ကီးဖံလဲၣ်သီ ကစၢ်ဧၢ နကဟ့ၣ်အီၤတၢ်ဂံၢ်တၢ်ဘါ ကအိၣ်ဆူၣ်အိၣ်ချ့ အံးထွဲကွၢ်ထွဲပၢဆှၢ လဲၤဃုာ်တၢ်ဒီးဒ်မ့ၢ်ပှၤလၢအးလီၤသးလၢကစၢ်စုပူၤလၢာ်လၢာ်ဆ့ဆ့အသိးန့ၣ်တက့ၢ်. ကစၢ်ဧၢ ပထံၣ်ဘၣ်စ့ၢ်ကီး ဖံထူဂ့ၤဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤအီၤ ဘၣ်မနုၤစိအမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤလၢသးပှၢ်ဆၢကတီၢ်ဃုာ်ဒီး ဘၣ်ထွဲဆၢန့ၣ်သးမိၢ်အဖံဖု ပထံၣ်ဘၣ်ဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ်စ့ၢ်ကီး ဘါထုကဖၣ်လၢအဂီၢ် Sophia ဖံဖု ဆိၣ်ဂ့ၤဘၣ် Sophia ဖိလၢဘၣ်တြီသုတလါတဘျီစ့ၢ်ကီး အပူၤတလါတလိၤတြီဘၣ်သုပနာ်လၢတလါညါစ့ၢ်ကီး ဘၣ်အးလီၤလၢခရံာ်အသွံၣ်စီဆှံ ကဘၣ်ဘျါက့ၤတၢ်ဆူးတၢ်ဆါ ဒီးကစၢ်အဝဲသ့ၣ်ကအိၣ်ဆူၣ်အိၣ်ချ့ ဃုာ်ဒီးနီၢ်မုာ် ဘါထုကဖၣ်လၢနကဆိၣ်ဂ့ၤ နကဟ့ၣ်အီၤတၢ်ဂံၢ်တၢ်ဘါတကးဒံးဘၣ် ယွၤပကစၢ် ကဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် လၢဘူၣ်သကိးဘါသကိးတၢ် ဖံဖံခါရံၣ်ဖိဒီးဒူၣ်ဖိထၢဖိ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်ဖိလံၤသ့ၣ်တဖၣ်ကိးဂၤဒဲးလၢလီၤကျဲသနၢၣ်ဒၣ်ဝဲ ပထံၣ်ဘၣ်ဘူၣ်သကိးဘါသကိးတၢ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ဖံဖှံဒီးဒူၣ်ဖိထၢဖိသ့ၣ်တဖၣ် ဆိၣ်ဂ့ၤအီၤန့ၣ်တက့ၢ်. ဘါထုကဖၣ်လၢကစၢ်သးဘိယွၤ နကစၢ်ဖံဘဲ အဝဲဒၣ်မဲာ်ချံတထံၣ်တၢ်ပူၤ ဘၣ်ဆၣ်ခီဖျိလၢဖိသ့ၣ်တဖၣ် အိးထီၣ်န့ၢ်အီၤတၢ်ဘူၣ်တၢ်ဘါကိးမုၢ်နံၤဒီး ပထံၣ်ဘၣ်ဒီးပနၢ်ဟူဘၣ်အဂ့ၢ်ကိးမုၢ်နံၤလီၤ. နကဆိၣ်ဂ့ၤဘၣ်စ့ၢ်ကီး ဃုာ်ဒီးဒူၣ်ဖိထၢဖိဖိမုၣ်လၢအံးထွဲကွၢ်ထွဲဃုာ်ဒီး ဒူၣ်ဖိထၢဖိလၢမၤတၢ်သးခုကစီၣ်တၢ်ဖံးတၢ်မၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဖုမၤမၤဒီးဒူၣ်ဖိထၢဖိလၢပထံၣ်ဘါသကိးတၢ်ဒီးပှၤ ဖံဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ပဖံ Louis ဒီးဒူၣ်ဖိထၢဖိသ့ၣ်တဖၣ် အဖံမိၢ်ဒိၣ် ဘါထုကဖၣ်လၢအဂီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဖံမိၢ်ကၠံ နကဆိၣ်ဂ့ၤအီၤတကးဒံးဘၣ် ဖံစၢ် ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ပအိၣ်ဒီးပထံ LD ဒီးဒူၣ်ဖိထၢဖိဘါသကိးတၢ်ဒီးပှၤ ဆိၣ်ဂ့ၤအီၤ အဝဲမၤကလံၤမၤတံာ်တာ်စ့ၢ်ကီးန့ၣ်လီၤ. ဒီးကစၢ်ဧၢ ဒူၣ်ဖိထၢဖိလၢဘူၣ်သကိးဘါသကိးတၢ်ဒီးပှၤလၢဘၣ်ကွၢ်ဆၢၣ်မဲာ်ကလံၤတၢ်ဆူးတၢ်ဆါသ့ၣ်တဖၣ်အိၣ်တဘျုးဒူၣ် ဖံဖီဒံးလံစၢ်အမး လၢဘၣ်ကွၢ်ဆၢၣ်မဲာ်ကလံၤတၢ်မၤတံာ်တာ်အီၤ ဆိၣ်ဂ့ၤမၤဘျါက့ၤအီၤ မၤဖီနၢမူ လၢကလံၤတၢ်မၤတံာ်တာ် ကစၢ်ကမၤဘျါက့ၤ TLY ထံၣ်ဘၣ်လၢအဖံသရၣ်မုၣ်ဘါသကိးတၢ်ဒီးပှၤကိးမုၢ်နံၤ နကဆိၣ်ဂ့ၤ TLY ကအိၣ်ဆူၣ်အိၣ်ချ့ထီၣ်က့ၤ ဒ်န့ၣ်အသိး ကစၢ်သးဘိယွၤအဖံဖီဂ့ၤ လၢကလံၤမၤတံာ်တာ်ဘါထုကဖၣ်လီၤ. 80 ဘျဲၣ်မး အဝဲကလံၤမၤတံာ်တာ်ဘၣ်ဆၣ်ဖိ လၢအံးထွဲကွၢ်ထွဲသ့ၣ်တဖၣ်န့ၣ် ကွၢ်ထွဲအဂ့ၤကတၢၢ် နကဆိၣ်ဂ့ၤအီၤန့ၣ်တက့ၢ်. ပအိၣ်စ့ၢ်ကီးဒီးညါစၢ်ရူ မ့ၢ်ပှၤသူၣ်စူၤသးစူၤလီၤ. ကလံၤမၤတံာ်တာ်အီၤတဆံးတက့ၢ်အံၤ အဃိအဝဲတၢ်ရ့ဒီးကစၢ်ယွၤဒ်တလီၤတူာ်လီၤကာ်နီတဘျီဘၣ် ဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးတကိၢ်လိာ်အမိၢ် အဝဲဒၣ်ဟးထီၣ်က့ၤလီၤဖဲအကြၢးသ့လံ ဘၣ်ဆၣ်လိၣ်တၢ်ဂံၢ်တၢ်ဘါ ဒ်သ့ၣ်ကိးဖးဂုာ်ဖိ ပဘါထုကဖၣ်တ့ၢ်လၢအဂီၢ် ဆိၣ်ဂ့ၤအီၤန့ၣ်တက့ၢ်. ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီး ညါဖီထံဖီလၢလီၤဆီဒၣ်တၢ် ကစၢ်အဝဲဒၣ်ဘၣ်တြီဃာ်အသးလၢစဲး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢကစၢ်သးဘိယွၤအအိၣ် ဒီးတကးဒံးဘၣ် ကစၢ်သးဘိယွၤ နကဆိၣ်ဂ့ၤဘၣ်ပပိာ်မုၣ်လၢကလံၤမၤတံာ်တာ်အီၤစ့ၢ်ကီး မၤဘျါက့ၤအီၤဒီးကတဲာ်ကတီၤတၢ်ဆိၣ်ဂ့ၤန့ၣ်တက့ၢ်. ယွၤပကစၢ်ဧၢ ပကွၢ်တၢ်သးကညီၤဆူနၤ ဒီးဘါထုကဖၣ်စ့ၢ်ကီး ပအိၣ်လၢသရၣ်မုၣ်ဒီးဘၣ်ဝဲမုၣ်လၢကလံၤမၤတံာ်တာ်အီၤစ့ၢ်ကီး ကစၢ်ဧၢ ဆိၣ်ဂ့ၤအီၤ ဒ်သိး Miriam ဖိဖါတံၢ် လၢကလံၤမၤတံာ်တာ်အီၤ ဘါထုကဖၣ်လီၤ. ဘၣ်ဘီလံာ်ဘါထုကဖၣ်လၢအဂီၢ်လီၤ. ကလံၤတၢ်မၤတံာ်တာ်ကစၢ်ဧၢ နကဆိၣ်ဂ့ၤဒီးမၤဘျါက့ၤအီၤ ဒီးပကွၢ်ဒီးတၢ်သးကညီၤဆူနၤ ဒ်နမ့ၢ်ကစၢ်တဂၤလၢဟဲလီၤလၢဟီၣ်ခိၣ်ချၢဒီးမၤဘျါက့ၤပှၤသံတခီပၤ ပနာ်လၢကမ့ၢ်ဒၣ်ပှၤလၢကလံၤမၤတံာ်တာ်အီၤသ့ၣ်တဖၣ် အဃိတနံၤညါအံၤကစၢ်ဧၢ နပာ်တ့ၢ်န့ၢ်ပှၤ ယွၤအသးစီဆှံလၢအနဲၣ်လိပှၤ လၢတနံၤညါအံၤ ပမ့ၢ်ဘါထုကဖၣ်လၢတၢ်ဆီၣ်လီၤသးသပှၢ်ပှၢ် ကစၢ်ဖိမုၣ်ခွါလၢဟးတသ့က့ၤတသ့ ဟူးတန့ၢ်ဂဲၤတန့ၢ် ဂံၢ်စၢ်ဘါစၢ်သ့ၣ်တဖၣ်အံၤ ခဲလၢာ်ကစၢ်ဧၢ နကဒုးဂံၢ်စၢ်ဘါစၢ်ထီၣ်က့ၤဒီးဟးထီၣ်က့ၤလီၤက့ၤကန့ၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ အံးထွဲကွၢ်ထွဲပၢဆှၢဝဲသ့ၣ်တဖၣ်ကိးဒ်နီၢ်ဂၤဒဲးဒီးကပှဲၤဂံၢ်ပှဲၤဘါက့ၤအိၣ်ဆူၣ်အိၣ်ချ့ ဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ တနံၤညါအံၤ ပစံးဘျုးနၤဒိၣ်အါ လၢပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်လၢပထံၣ်ဘၣ်အီၤ လၢကစၢ်မဲာ်ညါဒီးဘူၣ်သကိးဘါသကိးတၢ်ကိးဒ်နီၢ်ဂၤဒဲး ဆိၣ်ဂ့ၤဒီးမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ် ဒီးတနံၤညါအံၤပဟဲလၢကစၢ်မဲာ်ညါ ပအိၣ်ဒီးတၢ်ဝံတၢ်ယိးသ့ၣ်တဖၣ် တၢ်ကီတၢ်ခဲ တနီၤတၢ်ဆီၣ်သနံး တနီၤတၢ်ဖံးတၢ်မၤ တၢ်ကီတၢ်ခဲ တနီၤကျိၣ်စ့ တနီၤလၢ appointment တနီၤလၢ တ တၢ်ဂ့ၢ်တၢ်ဝီသ့ၣ်တဖၣ် လၢတနံၤအံၤ ကဲထီၣ်တၢ်ကီတၢ်ခဲသ့ၣ်တဖၣ် အကလုာ်ကလုာ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိကစၢ်ဧၢ ပမၤတဘၣ် ပမၤစၢၤလိာ်ပသးတသ့ ဘၣ်ဆၣ်တနံၤအံၤပဘါထုကဖၣ်သု လၢပကစၢ်လၢအမၤတၢ်ခဲလၢာ်သ့ မ့ၢ်ကစၢ်တၢ်လၢအသးအိၣ်ပှၤ ဒီးဘၣ်အသးလၢပကပာ်ထီၣ်ပတၢ်ဝံတၢ်ယိးခဲလၢာ်ခဲဆ့အဃိ, တနံၤအံၤကစၢ်ဖိမုၣ်ခွါလၢအိၣ်လၢကစၢ်အမဲာ်ညါ လၢအိၣ်ဒီးတၢ်ဝံတၢ်ယိးကိးဂၤဒဲးကစၢ်ဧၢ ဘါထုကဖၣ်လီၤ. ပဆၢဂ့ၤဘၣ်ပညါန့ၢ်သါ ဘါသကိးတၢ်ဒီးပှၤကိးမုၢ်ဂီၤလီၤ. ဒီးကစၢ်ဧၢ တနံၤညါအံၤပအိၣ်ဒီးဖိခွါ လၢကစၢ်ပဘါထုကဖၣ်ဒ်လၢအဂီၢ် အဝဲအိၣ်ဒီးတၢ်တိာ်လၢကလဲၤပိာ်ဝဲဒၣ်သိလ့ၣ်ခံအဃိ ဘါထုကဖၣ်လီၤ. ဆိၣ်ဂ့ၤအီၤ ဆှၢအီၤ လဲၤဃုာ်တၢ်ဒီးနဲၣ်အီၤကျဲ ဒီးတၢ်မၤတခါအံၤကစၢ်သးဝံၣ်ကမ့ၢ်က့ၤ တၢ်မၤလၢအဒုးထူၣ်ဖျဲးထီၣ်က့ၤအဝဲ လၢတၢ်စၢဃာ်အကလုာ်ကလုာ်ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဖိပလၢကၠိကရၢၢ်သ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. အဝဲသ့ၣ်တဖၣ်ပထံၣ်ဘၣ်တနံၤတနံၤ အတၢ်ရ့ဒီးယွၤ ဒီးအတၢ်ထိၣ်ကဆှၣ်လီၤသးလၢကစၢ်အမဲာ်ညါအံၤစ့ၢ်ကီးကစၢ်ဧၢ, ကမ့ၢ်ပှၤသ့ၣ်တဖၣ်လၢသ့ၣ်ညါကစၢ်တံၢ်နီၢ်သ့ၣ်တဖၣ်, ဒီးမ့ၢ်ပှၤသ့ၣ်တဖၣ်လၢသ့ၣ်ညါစ့ၢ်ကီး ယွၤလၢအဒုးထူၣ်ဖျဲးအဝဲသ့ၣ်တဖၣ်အံၤအတၢ်အိၣ်မူ ဒီးမ့ၢ်ပှၤသ့ၣ်တဖၣ်လၢမၤလၤကပီၤနၤအါထီၣ်ဆူညါကွ့ၢ်ကွ့ၢ် ပအိၣ်ဒီးတၢ်ကဟုကယာ်ကၠိခိၣ် ဃုာ်ဒီးကၠိသရၣ်သရၣ်မုၣ်သ့ၣ်တဖၣ် ဒီးကၠိဖိသ့ၣ်တဖၣ်လီၤ. တယံာ်လၢၤဘၣ်ပသ့ၣ်ညါအဝဲသ့ၣ်တၢ်ဒိးစဲးဘူးဒီးလံ. နကဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဟ့ၣ်ဝဲသ့ၣ်တဖၣ်လၢတၢ်အိၣ်ဆူၣ်အိၣ်ချ့ ဒီးတနီၤပသ့ၣ်ညါလ့ဘၢၣ်နၤတၢ်ဆူးတၢ်ဆါမၤတံာ်တာ်အိၣ်ဖိသ့ၣ်တဖၣ်အကျါတနီၤ ဘါထုကဖၣ်လီၤ. ကစၢ်သးဝံၣ်နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပအိၣ်ဒီးပဒ့မုၣ်လါဂီၤစ့မ့ၢ်ဂ့ၤ, ဒ်န့ၣ်အသိး ပပဒ့မုၣ်ခ့ခ့ ဘါထုကဖၣ်လၢအဝဲသ့ၣ်တဖၣ်အဂီၢ်တကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးဒီပုၢ်ဝဲၢ်တနီၤလၢဘၣ်ကွၢ်ဆၢၣ်မဲာ်ဒီး လ့ဘၢၣ်နၤတမ့ၢ်လၢယိယိလၢၤဘၣ် သွံလ့ဘၢၣ်နၤသ့ၣ်တဖၣ်ဘါထုကဖၣ်, ဘၣ်ဒီးဘါထုကဖၣ်လၢပတံၤသကိးမုၣ်ရိစံသ့ ကစၢ်နကမၤဘျါက့ၤတၢ်ဆူးတၢ်ဆါအံၤ ဃုာ်ဒီးသရၣ်အံၤစဲးဝါ ဘါထုကဖၣ်လၢအဂီၢ်လီၤ. အဝဲဒၣ်တယံာ်ဘၣ်ကပၤလဲၤမၤလိတၢ်လၢခိရံယါစ့ၢ်ကီး နကဆိၣ်ဂ့ၤအီၤ, ဃုာ်ဒီးဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ညါသးဖီ ဘါထုကဖၣ်လၢညါစံအံမိၣ် နကဆိၣ်ဂ့ၤအီၤ တကးဒံးဘၣ် ကစၢ်သးဘိဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးဖိမုၣ်ကလုၢ်မုာ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအံၤဒီး ကစၢ်နစိနမီၤအဃိကဘျါက့ၤ သရၣ်လုၢ်ဒီးအဝဲၢ်မုၣ်လၢအိၣ်ဒီးအယံာ်ပျါထူၣ်တၢ်ဆူးတၢ်ဆါအံၤ ဘါထုကဖၣ်လၢအဂီၢ်, ဒ်န့ၣ်အသိး ပတံၤသကိးသရၣ်မုၣ်နိနိ ပဘါထုကဖၣ်လၢအဂီၢ်လီၤ. အဝဲစ့ၢ်ကီး မ့ၢ်ပှၤတဂၤလၢ ကစၢ်ယွၤဟ့ၣ်သးတၢ်လၢအါမး ဘၣ်ဆၣ်ခဲအံၤပထံၣ်ဘၣ်ခီဖျိလၢအယံာ်ပျါတၢ်ဆူးတၢ်ဆါမၤတံာ်တာ်ကစၢ်အိၣ်တ့ၢ်ဃဲၤဃဲၤဖိလီၤ. ဘါထုကဖၣ်လၢအဝဲဒၣ်အဂီၢ်ဒီးနကဆိၣ်ဂ့ၤအီၤ တကးဒံးဘၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးပဒ့မုၣ်နီၢ်ဆၣ်ယဲၢ်လၢဘၣ်ကွၢ်ဆၢၣ်မဲာ်ဒီးအယံာ်ပျါလံ ပနာ်တၢ်ဆူးတၢ်ဆါအံၤ ပထံၣ်ဘၣ်အဝဲသ့ၣ်တဖၣ်ဘၣ်အူကသံၣ်ထီဘိ ဘၣ်ကတီၤသး ဘၣ်ကီသးအဃိ ဘါထုကဖၣ်လၢကစၢ်ဧၢ တနံၤညါအံၤကမ့ၢ်တၢ်ထူၣ်ဖျဲး ဒီးတၢ်ဆူးတၢ်ဆါလၢမၤတံာ်တာ်ကမ့ၢ်တၢ်လၢခံကတၢၢ် လၢအဝဲသ့ၣ်တဖၣ် ကစၢ်ယွၤမၤဘျါက့ၤအီၤဒီးကစၢ်ယွၤဒုးထူၣ်ဖျဲးထီၣ်က့ၤအီၤ ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ တနံၤညါအံၤပဘါထုကဖၣ်လၢ ကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါသ့ၣ်တဖၣ်အံၤကိးဂၤဒဲး ကစၢ်ဧၢ တနံၤညါအံၤ အဝဲသ့ၣ်တဖၣ်ကဒိးန့ၢ်ဝဲဒၣ်ကစၢ်တၢ်ပျၢ်တၢ်တဲဘၣ်, ဒီးတနံၤညါအံၤပထိးကစၢ်ယွၤလၢတၢ်နာ်အံၤအဃိ ကစၢ်စိကမီၤကဟးထီၣ် ဒီးကလီၤဘၣ်လၢကစၢ်ဖိမုၣ်ဖိခွါသ့ၣ်တဖၣ်အလိၤအီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤ ပဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢတနံၤညါအံၤကွၢ်တၢ်သးကညီၤဆူနၤ, ဒီးလိၣ်ဘၣ်ကစၢ်တၢ်မၤစၢၤသ့ၣ်တဖၣ် လၢတနံၤညါအံၤပအိၣ်ဒီးဒူၣ်ဖိထၢဖိသ့ၣ်တဖၣ် လၢအိၣ်လၢကစၢ်အမဲာ်ညါ လီၤဆီဒၣ်တၢ်ဖိပလံၤသ့ၣ်တဖၣ်အါတက့ၢ် လၢထံလီၢ်ကီၢ်ပူၤအံၤ ပသ့ၣ်ညါဘၣ်က့ၤတၢ်အိၣ်တၢ်ဆိးတၢ်ဂၢၢ်တၢ်ကျၢၤတအိၣ်ဘၣ်, ကစၢ်သးဘိယွၤပသ့ၣ်ညါဘၣ် ဒီတထံဒီတကီၢ်လီၤ. တၢ်လီၢ်သ့ၣ်တဖၣ် အိၣ်ဒီးတၢ်ဒုးတၢ်ယၤ, အိၣ်စ့ၢ်ကီးဒီးတၢ်ကီတၢ်ခဲ လီၤဆီဒၣ်တၢ် ထံဖိကီၢ်ဖိသ့ၣ်တဖၣ်လၢကစၢ်သးဘၣ်ကွၢ်ဆၢၣ်မဲာ်ဒီးထံကီၢ်တၢ်ဆီၣ်သနံးအံၤ ပဝဲပမၤတဘၣ်ဘၣ်, ဒီးပှၤကညီစ့ၢ်ကီးမၤတဘၣ်ဘၣ်, မတၤမးမၤတသ့, ပှၤမၤသ့န့ၣ် ဟီၣ်ခိၣ်တဘ့ၣ်အိၣ်လၢကစၢ်အစုညါသးလီၤ. အဃိကစၢ်ဧၢ ပသ့ၣ်ညါ ဟီၣ်ခိၣ်အံၤဒ်ကတမုာ်ဘၣ်ဒ်ပသ့ၣ်ညါလီၤ. ဘၣ်ဆၣ်ပဝဲသ့ၣ်တဖၣ် လၢကစၢ်ယွၤပာ်မူဒံးပှၤ လၢပအိၣ်မူဘၣ်ဒံးလၢစိၤဆၢကတီၢ်အံၤန့ၣ် ပကမ့ၢ်ပှၤသ့ၣ်တဖၣ်လၢအကဲထီၣ်စီၤယိၤသး လၢအလဲၤတုၤလၢကီၢ်အဲၤကူပတူးဒီးကဲထီၣ်တၢ်ဆိၣ်ဂ့ၤ ထဲအဝဲတဂၤ ပှၤဘၣ်ဆိၣ်ဂ့ၤအသိးန့ၣ် ပဝဲကစၢ်ဖိမုၣ်ဖိခွါသ့ၣ်တဖၣ် လၢပအိၣ်အလီၢ် လၢနပာ်လီၤပှၤအလီၢ် ပကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤတကးဒံးဘၣ် ကဲထီၣ်တၢ်ဆိၣ်ဂ့ၤ လၢပှၤလၢအဘၣ်ထွဲဒီးပှၤဒီးထံကီၢ်တဘ့ၣ်အံၤကထံၣ်က့ၤခရံာ် ဒီးထံကီၢ်တဘ့ၣ်ကမၤန့ၢ်က့ၤခရံာ်အဂီၢ် ကစၢ်သးဘိယွၤဧၢ, သူဆိးကါနဖိနလံၤလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ကမ့ၢ်ပှၤသ့ၣ်တဖၣ်လၢကဲထီၣ်က့ၤဝဲဒၣ်တၢ်ပနီၣ်တခါ လၢပှၤအါဂၤကအိၣ်ကတဲာ်ကတီၤက့ၤအသးလၢကစၢ်အမုၢ်တနံၤအဂီၢ် မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဘါထုကဖၣ်စ့ၢ်ကီး လၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်အမဲာ်ညါ လီၤဆီဒၣ်တၢ် လၢတနံၤညါအံၤ ဘူၣ်သကိးဘါသကိးယွၤကိးဒံနီၢ်ဂၤဒဲး, အိၣ်ဒီးစုထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ်လီၤ. ပဘါထုကဖၣ် လၢပှၤဘါသကိးတၢ်အကျါ အိၣ်ဒီးကသံၣ်သရၣ်ဒူၣ်ဖိထၢဖိသ့ၣ်တဖၣ်, ဒီးတနီၤလၢသးပှၢ်တီၤ ဆိၣ်ဂ့ၤဝဲသ့ၣ်တဖၣ်, ဆိၣ်ဂ့ၤဝဲသ့ၣ်တဖၣ် လၢတၢ်ကူၣ်ထီၣ်ဖးလီၤဖံးတၢ်မၤတၢ်, တနီၤကစၢ်သးဘိယွၤမ့ၢ် ဒူၣ်ဖိထၢဖိသ့ၣ်တဖၣ်လၢမၤသကိးတၢ်လၢ NGO တၢ်ဖံးတၢ်မၤအိၣ် ဘၣ်လဲၤဘၣ်က့ၤ အံးထွဲကွၢ်ထွဲပၢဆှၢဝဲသ့ၣ်တဖၣ်တၢ်လဲၤတၢ်က့ၤ, တနီၤကစၢ်သးဘိယွၤမ့ၢ် contract သ့ၣ်တဖၣ်အိၣ်စ့ၢ်ကီးဝဲဒၣ်, ဒီးတကးဒံးဘၣ်တနီၤကစၢ်မ့ၢ်ပှၤသ့ၣ်တဖၣ် လၢအကူၣ်လဲၤမၤကၤတၢ်, တနီၤခူၣ်လၢာ်ခူၣ်ထူ ဒီတဒၢအဝဲသ့ၣ်တဖၣ် ကပူၤဖျဲးဒီးဟီၣ်ခိၣ်အတၢ်လီၤပှီၢ်, ဒီးတၢ်ပာ်ဒ့ၣ်ပာ်ကမၣ်အကလုာ်လုာ်, ဘါထုကဖၣ်တနီၤမၤတၢ်လၢဆီၣ်ကရၢၢ်တၢ်ဖံးတၢ်မၤဆိၣ်ဂ့ၤဝဲသ့ၣ်တဖၣ်, ဒီးကစၢ်ဧၢ ဆိၣ်ဂ့ၤဖိပလံၤသ့ၣ်တဖၣ်လၢမၤတၢ်လၢ သ့ၣ်ပှၢ်ကဆီတၢ်ဖံးတၢ်မၤလီၤ. ဆၣ်ဖိကီၢ်ဖိသ့ၣ်တဖၣ်ကအိၣ်ဆူၣ်ချ့, ဒီးအဝဲသ့ၣ်တဖၣ်တၢ်ဖံးတၢ်မၤပူၤ ပှၤမၤသကိးတၢ်ကိးဂၤဒဲး ကမ့ၢ်ပှၤသ့ၣ်တဖၣ်လၢဟးဆှဲးတၢ်အီၣ်တၢ်အီ ပနၢ်ဟူလၢဖိပလံၤသ့ၣ်တဖၣ်အိၣ်ဘၣ်လၢပှၢ်ပူၤ ရာသီဥတုဒီးဆူၣ် ဒီးအဝဲသ့ၣ်တဖၣ်စ့ၢ်ကီးတဘျီတၢ်လ့ပစီလၢအါ, အဃိဘါထုကဖၣ်လၢကစၢ်ဧၢ ပှၤမၤစၢၤအဝဲသ့ၣ်တဖၣ်သ့, ဒီးပှၤလၢအဂဲၤဆၢထၢၣ်စၢၤအဝဲသ့ၣ်တဖၣ်သ့လၢတၢ်သူၣ်ဆူၣ်သးဆူၣ်န့ၣ် မ့ၢ်ဒၣ်ကစၢ်လီၤ. အဃိပအးဖိသ့ၣ်တဖၣ် လၢကစၢ်ကဒီတဒၢအီၤ, ကဆိၣ်ဂ့ၤအီၤ, ဒီးအဝဲသ့ၣ်တဖၣ်ကဂဲၤဆၢထၢၣ်လၢကစၢ်အိၣ်ထီဘိ, တၢ်ဖံးတၢ်မၤတုၤခဲကတုၤဂ့ၤဘၣ်အိၣ်ဆူၣ်အိၣ်ချ့ပူၤလၢတၢ်လ့ပစီပူၤလၢဒီးတၢ်လၢအဂံၢ်စၢ်ဘါစၢ်သ့ၣ်တဖၣ်ဒီး တုၤဆၢကတီၢ်ဘၣ် company လၢမၤသကိးတၢ်တဖၣ် ကဟ့ၣ်က့ၤအဝဲသ့ၣ်တၢ်လၢကြၢးဒိးန့ၢ်ခဲလၢာ်ခဲဆ့, ဃုာ်ဒီးတၢ်ဖံးတၢ်မၤလီၤသိလ့ၣ် စဲးဖီကဟၣ် ဆၣ်ဖိကီၢ်ဖိ, ဃုာ်ဒီးခိၣ်နၢ်လၢမၤသကိးတၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဝဲသ့ၣ်တဖၣ် ကအိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးအီၤ မၤစၢၤဘၣ်န့ၣ်တက့ၢ်. ဖိပလံၤလၢမၤတၢ်လၢစံာ်အိၣ်ပှဲၤပူၤသ့ၣ်တဖၣ်, ပထံၣ်ဘၣ်ဒူၣ်ဖိထၢဖိတနီၤ မ့ၢ်ပှၤသ့ၣ်တဖၣ် လၢမၤတၢ်လၢစံာ်အိၣ်ပှဲၤပူၤဒီးကစၢ်ဧၢ, အဘုဝံၤဟုဝံၤလံတနီၤအီၣ်ဘုသီ, ဘါထုကဖၣ် အိၣ်ဒီးတၢ်စံးဘျုးစံးဖှိၣ် ဒီးပသးခု, ဒီးဖိလံၤသ့ၣ်တဖၣ် ကစၢ်လၢဘူၣ်သကိးဘါသကိးတၢ် လၢတဂီၤညါအံၤ ပထံၣ်ဘၣ် မ့ၢ်ကစၢ်ဖိမုၣ်ခွါသ့ၣ်တဖၣ် မၤသကိးတၢ်လၢတၢ်ပာ်ဖှိၣ်ထီၣ်သးလၢတၢ်ထုကဖၣ်သပှၢ်ပှၢ်, ဒ်ကစၢ်သးဘိယွၤအဝဲသ့ၣ်တဖၣ် လၢတၢ်ထုကဖၣ်အသိးမၤဝဲ, တနီၤလၢတၢ်မၤဘူၣ်မၤတီၢ်, တနီၤလၢဆံဆဲၣ်ပူ တနီၤလၢတၢ်သးဆိ, ဒီးတကးဒံးဘၣ် တနီၤကစၢ်သးဘိယွၤဧၢ လါလဲအဆိကတၢၢ်သ့ၣ်တဖၣ်ဒၣ်လဲာ် ပထံၣ်ဘၣ်မၤသကိးတၢ်, အဃိနကဆိၣ်ဘၣ်ခရံာ်တၢ်အိၣ်ဖှိၣ်တဖုအံၤ, ဒ်ကစၢ်ခရံာ်မ့ၢ်တၢ်အိၣ်ဖှိၣ်သရၣ်အသိး ပဝဲလၢအမၤသကိးတၢ်ကစၢ်ဧၢ ပမၤတဘၣ် မၤတၢ်မနုၤမးလၢတသ့, ဘၣ်ဆၣ်တၢ်လၢကစၢ်ယွၤဟ့ၣ်ပှၤတၢ်လၢ်ဖိအံၤဒ် ပသုတခူၣ်လီၤတဂ့ၤ, အစှၤကတၢၢ် ပကမ့ၢ်ပှၤလၢအဒိးန့ၢ်ခံတၢ်လၢ်လၢမၤအါထီၣ်န့ၢ် မ့ၢ်သ့ဒ်ဟ့ၣ်ပှၤတၢ်လၢ်ပှဲၤပှဲၤ လၢပကမ့ၢ်ပှၤသ့ၣ်တဖၣ်လၢ ဟ့ၣ်က့ၤကစၢ်လၢမုၢ်တနံၤ တၢ်အဂ့ၤကတၢၢ်ဃုာ်ဒီး တၢ်သ့ၣ်တဖၣ်လၢအတၢ်ဘၣ်ဘျုးကသ့ကိးဂၤဒဲးအီၤ မၤစၢၤဘၣ်န့ၣ်တက့ၢ်. ကစၢ်ဧၢ, အါဂ့ၤစှၤဂ့ၤဒိၣ်ဂ့ၤဆံးဂ့ၤ ပဝဲသ့ၣ်တဖၣ် ပကမၤအဂ့ၤကတၢၢ်, ဒီးပတၢ်လၢပမၤန့ၣ် တဘျီဘျီန့ၣ် တမ့ၢ်ပှၤကညီကထံၣ်, ဒီးကမ့ၢ်စ့ၢ်ကီးကထံၣ်ဂ့ၤတထံၣ်ဂ့ၤကအိၣ်လီၤ. ဘၣ်ဆၣ်ကစၢ်သးဘိယွၤဧၢ, တနံၤအံၤတၢ်လၢပမၤအီၤသ့ဒုးမၤပှၤ လၢသနၢၣ်ဒၣ်ဝဲစုာ်စုာ်ကိးဒံနီၢ်ဂၤဒဲး, ဃုာ်ဒီးကစၢ်သးဘိယွၤဧၢ, တနံၤအံၤကစၢ်ဖိမုၣ်ခွါသ့ၣ်တဖၣ်ကမၤသကိးတၢ်လၢတၢ်အဲၣ်တၢ်ကွံ, ဒီးအဒိၣ်ကတၢၢ်ကစၢ်သးနကဆိၣ်ဘၣ် လၢခရံာ်တၢ်အိၣ်ဖှိၣ်တဖုအပူၤန့ၣ် ပှၤမၤသကိးတၢ် စးထီၣ်လၢအဒိၣ်ကတၢၢ်တုၤလၢအဆံးကတၢၢ်ကိးဂၤဒဲးဆိၣ်ဂ့ၤအီၤန့ၣ်တက့ၢ်. တနွံညါအံၤပအိၣ်ဒီးတဘျီကၠိတၢ်ပျၢ်, ကစၢ်ဧၢ ပဘါထုကဖၣ်လီၤ. ဆိၣ်ဘၣ်သရၣ်မုၣ်ကၠိခိၣ်, ကအိၣ်ဆူၣ်အိၣ်ချ့ ဃုာ်ဒီးသရၣ်သရၣ်မုၣ်သ့ၣ်တဖၣ် သရၣ်မုၣ်စ့ဖီ ဆိၣ်ဂ့ၤအီၤ, ဆိၣ်ဂ့ၤဘၣ်ဒူၣ်ဖိထၢအဝၤ လဲၤထီၣ်လၢတၢ်ဖံးတၢ်မၤ, သရၣ်မုၣ်မဒါ ဆိၣ်ဂ့ၤဘၣ်အမံၤပှၢ်ပိာ်ခွါ ဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒူၣ်ဖိထၢဖိ, ဒီးအဒိၣ်ကတၢၢ် ကစၢ်သးနကဟ့ၣ်အီၤတၢ်ဂံၢ်တၢ်ဘါ ကဟ့ၣ်အီၤတၢ်အိၣ်ဆူၣ်အိၣ်ချ့, ဒ်န့ၣ်အသိး ဆိၣ်ဂ့ၤမၤစၢၤသရၣ်မုၣ်ထံဆၢ ဘါထုကဖၣ်လီၤ. ကစၢ်သးဘိယွၤဧၢ ဟ့ၣ်အီၤသးတၢ်ထူၣ်ဖျဲး ဒီးလၢနတၢ်ဖံးတၢ်မၤပူၤကဘၣ်ဆိၣ်လၢနၤ, သရၣ်မုၣ်ကၠိဖိ နကဆိၣ်ဂ့ၤအီၤ အဝဲစ့ၢ်ကီးဒီးဃုသးတုၤဆၢကတီၢ်ဘၣ်ဒီးကဆံးစၢ်ဂ့ၤဘၣ်ဘၣ်, ဒီးဘါထုကဖၣ်စ့ၢ်ကီးလၢသရၣ်မုၣ်ကၠ့နၢစၢၣ်အဂီၢ်မ့ၢ်ဂ့ၤ, ဒ်န့ၣ်အသိး ဘါထုကဖၣ်စ့ၢ်ကီး ပဒ့မုၣ်နဝဲလးအဂီၢ်မ့ၢ်ဂ့ၤ, ဒီးဖိသ့ၣ်တဖၣ်လၢအိၣ်ဒီးဟုးသးသ့ၣ်တဖၣ်ခဲလၢာ် ဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပဘါထုကဖၣ်စ့ၢ်ကီးလၢတနွံညါအံၤ ပအိၣ်ဒီးသရၣ်မုၣ်လ့လ့ၣ်ထူ ဒီးသရၣ်ဒိၣ်စၢပှ့ၤသ့ၣ်တဖၣ်လၢအဝဲသ့ၣ်ကဟဲဒီးဟ့ၣ်ခီဟ့ၣ်နီၤတၢ်လၢကၠိပျၢ်တဘျီအံၤ, နကဆိၣ်ဂ့ၤဝဲသ့ၣ် တၢ်ဟဲထီၣ်က့ၤလီၤခဲလၢာ်ခဲဆ့, ဒီးတကးဒံးဘၣ် ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ ညါထူခံစ့လၤ နကဆိၣ်ဂ့ၤအီၤ ဘၣ်ဘျါက့ၤတၢ်ဆူးတၢ်ဆါ အဝဲဘါထုထီၣ်စ့ၢ်ကီးသငါအံၤလၢတၢ်ချၢ ဒ်န့ၣ်အသိး သီသီဝါအမံၤပှၢ်စ့ၢ်ကီး နကဆိၣ်ဂ့ၤအီၤ ကစၢ်ဧၢ နကဟ့ၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါ ခီဖျိကစၢ်သးဘိန့ၣ်တက့ၢ်. ပကွၢ်ဒီးတၢ်သးကညီၤဆူနၤ ဘါထုကဖၣ်လၢပသုးက့သးပှၢ်သ့ၣ်တဖၣ်လၢအိၣ်လၢလီၢ်မံခိၣ်, ဘၣ်ဆၣ် ပဘါထုကဖၣ်လၢအဝဲသ့ၣ် ကစၢ်ကဟ့ၣ်အီၤတၢ်ဂံၢ်တၢ်ဘါလၢအကြၢးဒီးအီၤ, ဒီးကမ့ၢ်ပှၤသ့ၣ်တဖၣ်လၢဘၣ်ဘျုးဘၣ်ဆိၣ်လၢနၤသပှၢ်ပှၢ်ကသ့အီၤမၤစၢၤဘၣ်န့ၣ်တက့ၢ်. တနံၤအံၤပအိၣ်စ့ၢ်ကီးဒီးတၢ်ထုကဖၣ်တဲာ်နံၤ ဘါထုကဖၣ်လၢဒူၣ်ဖိထၢဖိလၢကနုာ်လီၤတၢ်ထုကဖၣ်ကိးဂၤဒဲး ဟါခီပအိၣ်ဒီးနွံဖးဖီတၢ်ဘူၣ်တၢ်ဘါ ကစၢ်ဧၢ လီၤကမၢကမၣ်ဒိၣ်မး ပတက့ၤဆူလီၢ်ခံနီတဂၤ နဆှၢပှၤလၢမဲာ်ညါတသီဝံၤတသီ တသီဝံၤတသီ ဒ်နမ့ၢ်ကစၢ်လၢအလဲၤတၢ်လၢပမဲာ်ညါအသိးန့ၣ် ပဝဲသ့ၣ်တဖၣ်တနံၤအံၤသိၣ်လိပှၤ, ပကလဲၤတၢ်လၢတၢ်ဒိကနၣ်ကစၢ်အကလုၢ်ကထါ, ဒီးအဒိၣ်ကတၢၢ်ထွဲဒ်ကစၢ်ယွၤဒုးထၢပှၤအသိးကသ့အီၤမၤစၢၤဘၣ်န့ၣ်တက့ၢ်. ပၢ်သရၣ်မုၣ်နၤၡ့မိၣ်ဒီးဒူၣ်ဖိထၢဖိ ဘါထုကဖၣ်ဝဲအိၣ်ဒီးနလုံးသွေးကြောခြင်း, တကးဒံးဘၣ်ဘါထုကဖၣ်စ့ၢ်ကီးလၢစီၤဖိဒါအမိၢ်အဂီၢ်မ့ၢ်ဂ့ၤ, ဒ်သိးသုပာ်ဖှိၣ်ပှၤပၢၤလီၢ်ဆ့ၣ်နီၤ အိၣ်ဒီးသွံၣ်ပံာ်တၢ်ဆူးတၢ်ဆါ ကစၢ်ကမၤဘျါက့ၤတကးဒံးဘၣ်ကစၢ် ပှၤအဲၣ်ဝါမ့ၢ်ဂ့ၤ, သရၣ်ကိၣ်အီသ့ၣ်တဖၣ်မ့ၢ်ဂ့ၤ အိၣ်ဒီး လုံးသွေးကြောခြင်း ကစၢ်တၢ်ဆူးတၢ်ဆါတခါအံၤ ကစၢ်ကမၤဘျါက့ၤခဲလၢာ်ခဲဆ့, ဒီးကစၢ်ဧၢ နကဟ့ၣ်အီၤတၢ်ဂံၢ်တၢ်ဘါ ပဒုးခွါမနၤၡ့ လၢအမဲာ်ချံမ့ၢ်စံၣ်လီၤဟး ကစၢ်ကမၤဘျါက့ၤဃုာ်ဒီး ပတံၤမၤမၤလၢအမဲာ်ချံဃ့ထီ ဘါထုကဖၣ်နကဆိၣ်ဂ့ၤအီၤ, ဒီးတကးဒံးဘၣ်ကစၢ်ဧၢ ပကွၢ်ဒီးကစၢ်ဖိမုၣ်ဖိခွါလၢဘူၣ်သကိးဘါသကိးတၢ်ဒီးပှၤလၢအိၣ်ဒီးမဲာ်ချံတၢ်ဂံၢ်စၢ်ဘါစၢ်ကိးဂၤဒဲး ဆိၣ်ဂ့ၤအီၤန့ၣ်တက့ၢ်. မၤဘျါက့ၤဒုးထံၣ်ထီၣ်က့ၤတၢ်တနီၤဘၣ်ကွဲးမဲာ်ချံ ဒီးကထံၣ်ထီၣ်က့ၤတၢ်ဂ့ၤဘၣ်မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ လီၤဆီညါထူအမိၢ် ဘါထုကဖၣ်လၢအဂီၢ်လီၤ. အဝဲဘၣ်ဘုၣ်ဃာ်ဝဲဒၣ် အစုတခီလၢကသ့ဝဲဒၣ်အကလံၤအဂီၢ်လီၤ. ကစၢ်သးဘါထုကဖၣ်လၢအဂီၢ်လီၤ. ဟ့ၣ်အီၤတၢ်စိတၢ်ကမီၤကလံၤ, နမ့ၢ်ကစၢ်လၢအတ့လီၤ. အဃိနကဆိၣ်ဂ့ၤဘၣ် ညါထူအမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢကစၢ်သးဘိယွၤအအိၣ် ဒီးတကးတံၤသကိးမူဒံး နကဆိၣ်ဂ့ၤအီၤ တကးဒံးမၤဂ့ၤဆၢအဝၤ, ဘါထုကဖၣ်လၢပဒီပုၢ်ဝဲၢ်လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ် ပဒုးခွါသရၣ်စၣ်စံး အဝဲဒၣ်ကလံၤပူၤလၢအိၣ်, ဒီးတကးဒံးဘၣ် ကစၢ်သးဘိယွၤ ဘါထုကဖၣ်စ့ၢ်ကီး ဘူၣ်မးဖိအမိၢ်ပၢ်လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ်, သရၣ်မုၣ်အ့စတၢ်စံးအပၢ် လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ် ဒီးကစၢ်ဧၢ အိၣ်လၢလီၢ်မူခိၣ်လီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, တကးဒံးဘၣ် အၣ်တ့ၣ်ရီတီ နကဆိၣ်ဂ့ၤအီၤ တကးဒံးဘၣ် ကစၢ်သးဘိယွၤ မၤဝါစၢ် ဘါထုကဖၣ်လၢပဒီပုၢ်ဝဲၢ်လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ် တနီၤလၢဘၣ်အိၣ်ကသံၣ်ကသီ ဘၣ်ဆဲးကသံၣ်ကသီအိၣ်ဝဲဒၣ်လီၤ. ဆိၣ်ဂ့ၤအဝဲသ့ၣ်တဖၣ်ကိးဒ်နီၢ်ဂၤဒဲး, မၤဘျါက့ၤဒီးဟ့ၣ်အီၤတၢ်ထူၣ်ဖျဲးန့ၣ်တက့ၢ်. ကစၢ်သးဘိမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ကစၢ်ဖိမုၣ်ခွါသ့ၣ်တဖၣ် လၢတနံၤအံၤဘၣ်တၢ်စၢဃာ်လၢသံၣ်အိၣ်ဂၤအိၣ် လၢကသံၣ်ကသီ လၢတၢ်တၤကျိၣ်တၤစ့ အိၣ်ဝဲဒၣ်အါမးလီၤ. အဃိကစၢ်သးဘိယွၤဧၢ လၢဒူၣ်ဖိထၢဖိကိးဒူၣ်ဒဲးအပူၤ နကဒုးထူၣ်ဖျဲးထီၣ်က့ၤ ဖိလံၤသ့ၣ်တဖၣ်လၢ သူကသံၣ်သူကသီ, ဘါထုကဖၣ်ဖိခွါဒိၣ်စိပှဲၤ နကဆိၣ်ဂ့ၤအီၤ, ဒီးပနာ်လၢမုၢ်တနံၤလၢအဝဲဒၣ်ဟဲက့ၤထွါထီၣ်လၢ တၢ်လဲၤမၤကတၢၢ်ဝဲဒၣ်ကသံၣ်ကသီလီၤန့ၣ် ကမ့ၢ်က့ၤပှၤအသီတဂၤ, ဃုာ်ဒီးဖိလံၤလၢဘၣ်ဖီၣ်ဃာ်စၢဃာ်သ့ၣ်တဖၣ်အိၣ်ဝဲဒၣ်, ဘါထုကဖၣ်ဖိခံဂၤလၢဘၣ်တၢ်ဖီၣ်ဃာ်လၢမလ့ၡါ, ကစၢ်ဧၢ ပနာ်လၢတလါညါကထူၣ်ဖျဲးထီၣ် ဒီးကစၢ်ကဟဲက့ၤတုၤဂ့ၤဘၣ်ဘၣ်, ဒီးတကးဒံးဖိလၢအိၣ်လၢဃိာ်ပူၤလၢတၢ်ဖီၣ်ဃာ်စၢဃာ်လၢတၢ်တြီတလိၤသ့ၣ်တဖၣ် ကိးဂၤဒဲးစ့ၢ်ကီးကထူၣ်ဖျဲးထီၣ်မၤစၢၤဘၣ်န့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီးဒ်တနံၤအံၤပအိၣ်စ့ၢ်ကီးဒီး ဒူၣ်ဖိထၢဖိ ဒီးခိၣ်ပနၢ် မိၢ်ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢဘူၣ်သကိးဘါသကိးတၢ်အိၣ်အါမးလီၤ. ကစၢ်သးဘိလၢအမံၤအသၣ်ပမ့ၢ်တယၢၤထီၣ်ဘၣ်ဆၣ် နမ့ၢ်ကစၢ်လၢသ့ၣ်ညါအဝဲသ့ၣ်ခဲလၢာ် လၢအမံၤဒီးလၢအဝဲသ့ၣ်တဖၣ်အဂီၢ်စ့ၢ်ကီး နကဆိၣ်ဂ့ၤအီၤန့ၣ်တက့ၢ်. ဘါထုကဖၣ်စ့ၢ်ကီးလၢသရၣ်မုၣ်ဖီ ဒံၣ်စဲဘၢၣ်ဖီအမိၢ် လၢက့ၤလံဘၣ်ဆၣ်တၢ်ဆူးတၢ်ဆါလၢမၤတံာ်တာ်အီၤ ဃုာ်ဒီးစၢၤသရၣ်မုၣ်ဖီကဘိၣ်အမိၢ်ကိၣ်ဆူၣ်ချ့ တကးဒံးဘၣ်ယွၤပကစၢ်ဧၢ မ့ၢ်မိၢ်တဂၤလၢလီၤကွၢ်လိဒိၣ်မး တမ့ၢ်ပှၤလၢအဆီၣ်ဖိဘၣ် မ့ၢ်ပိာ်ဖိခံ နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါတကးဒံးဘၣ် ကစၢ်သးဘိယွၤဧၢ ဘါထုကဖၣ်ဆိစ့ၢ်ကီး ပအိၣ်စ့ၢ်ကီးဒီး March 1 တနွံ ခရံာ်တၢ်အိၣ်ဖှိၣ်တဖုအံၤ ပှဲၤဒီးဝဲဒၣ် 24 ဂီၤတဂီၤဒီးကစၢ်အဘျုးအဖှိၣ်လီၤ. သရၣ်သမါသ့ၣ်တဖၣ် လၢဘၣ်တၢ်ကွဲးပာ်အီၤသ့ၣ်တဖၣ် ကိၣ်ဆူၣ်ချ့ဒီးတကးဒံးဘၣ် ခရံာ်တၢ်အိၣ်ဖှိၣ်တဖုအံၤ ကစၢ်ဧၢ ပှၤလၢအမၤသကိးတၢ်လၢပိာ်မုၣ်ကရၢအတီၢ်မ့ၢ်ဂ့ၤ လၢကျဲးစၢးကရၢအတီၢ်မ့ၢ်ဂ့ၤ သူၣ်စၢ်သးဘီၣ်သ့ၣ်တဖၣ်စ့ၢ်ကီး ဘါထုကဖၣ်လီၤ. ကစၢ်သးဘိယွၤဧၢ တနီၤဒုးတုၤလၢထံဆၢကီၢ်ဆၢ တနီၤတုၤလၢထံဂၤကီၢ်ဆၢအီၤ ဒီးဖိသးစၢ်သ့ၣ်တဖၣ်လၢအမၤသကိးလၢခရံာ်တၢ်အိၣ်ဖှိၣ်ကိးဂၤဒဲး နကဆိၣ်ဂ့ၤအီၤ ဟ့ၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါတၢ်ရၢၡဲးဘူးဒီးလံ ဆိၣ်ဂ့ၤအီၤန့ၣ်တက့ၢ်. ပအိၣ်စ့ၢ်ကီးဒီးခးတၢ်သရၣ်သရၣ်မုၣ်သ့ၣ်တဖၣ် စးလၢသရၣ်မုၣ်ကၠိခိၣ် ဃုာ်ဒီးပှၤမၤသကိးတၢ်မ့ၢ်လၢတၢ်မၢလီၤတီၤသရၣ်သရၣ်မုၣ်သ့ၣ်တဖၣ်စ့ၢ်ကီး နကဆိၣ်ဂ့ၤအဝဲသ့ၣ်တဖၣ် ကစၢ်သးဘိယွၤဧၢ ကမ့ၢ်ခရံာ်တၢ်အိၣ်ဖှိၣ်တဖုလၢအမူလၢမၤတၢ်သးခုကစီၣ်လၢသနၢၣ်ကီသနၢၣ်ဒဲးကသ့ ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီး လၢတနံၤညါအံၤ ကစၢ်ဖိမုၣ်ခွါလၢအိၣ်ဒီးတၢ်လဲၤတၢ်က့ၤ ဆှၢဝဲသ့ၣ်တဖၣ် လဲၤဃုာ်တၢ်ဒီး တနီၤအိၣ်ဒီး appointment သ့ၣ်တဖၣ် ဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဖိလံၤသ့ၣ်တဖၣ်လၢလဲၤလၢထံဂၤကီၢ်ဂၤဒီး ကိးက့ၤဝဲဒၣ်အဖိလံၤ ဒူၣ်ဖိထၢဖိသ့ၣ်တဖၣ် ဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲး လံာ်လဲၢ်လၢပတံထီၣ်ခဲလၢာ်ခဲဆ့ကဘၣ်လီၢ်ဘၣ်စးအီၤမၤစၢၤဘၣ်န့ၣ်တက့ၢ်. ဘါထုကဖၣ် ဒီပုၢ်ဝဲၢ်လၢဘါသကိးတၢ်ဒီးပှၤတနီၤ ဘၣ်ကွၢ်ဆၢၣ်မဲာ်ဒီးန့ၢ်မူၤတၢ် ဒီးတနီၤကစၢ်သးဘၣ်ကွၢ်ဆၢၣ်မဲာ်ဒီး တၢ်ဆီၣ်သနံးခီဖျိလၢန့ဆၢၣ်သ့ၣ်တဖၣ် ဘါထုကဖၣ်လီၤ. ဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ပစံးဘျုးနၤဒိၣ်မး လၢတနံၤအံၤပအိၣ်လၢကစၢ်မဲာ်ညါ ဖိပလံၤတနီၤလၢဘၣ်ဆူးဘၣ်ဆါလၢစၢၤသွံၣ်ဆၢဒံး ပတံၤသရၣ်ဒိၣ်မနၤဒိၣ် ဆိၣ်ဂ့ၤအီၤ ဃုာ်ဒီးကစၢ်ဧၢ သရၣ်မုၣ်ဖီလူၢ်မ့ၢ် သရၣ်မုၣ်ဖဲစ့သ့ၣ်တဖၣ် ပတံၤသရၣ်ဒိၣ်ဝီလ့စမံ နကဆိၣ်သရၣ်မုၣ်ဂ့ၤဒိၣ် ဒ်သိးကအိၣ်ခွါခိၣ်ရှ့ကံ ဒီးပှၤလၢဘၣ်ကွၢ်ဆၢၣ်မဲာ်ဒီးစၢၤသွံၣ်ဆၢသ့ၣ်တဖၣ်ခဲလၢာ် ဘါထုကဖၣ်လၢကစၢ်ကမၤဘျါက့ၤဒီးကစၢ်ကဆိၣ်ဂ့ၤအီၤ ဒီးက့ၤအီၤတၢ်ထူၣ်ဖျဲးလၢပှဲၤခီဖျိကစၢ်သးဘိအီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, စံးဘျုးနၤဒိၣ်အါ လၢနဆှၢန့ၢ်ပှၤဒီတနၤညါ နဖုၣ်မံန့ၢ်ပှၤအသိးန့ၣ် တနံၤအံၤစံးဘၣ်ကစၢ်ဖိမုၣ်ခွါသ့ၣ်တဖၣ်လၢဒီတနံၤကစၢ်ဆှၢတ့ၢ်အီၤ, ဒီးကချုးန့ၢ်ဒၣ်အဟးဒီးမုၢ်နၤဆၢကတီၢ်ကိးဒံနီၢ်ဂၤဒဲး. ဒ်န့ၣ်အသိး ပဝဲသ့ၣ်တဖၣ်လၢတနံၤအံၤ ပကလဲၤသကိးတၢ်ကိးဂၤဒဲး ကစၢ်ဧၢ လဲၤတၢ်လၢပမဲာ်ညါ, ပကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢပိာ်ကစၢ်ယွၤအခံ, ဒီးလဲၤသကိးတၢ်လၢယွၤလၤကပီၤကသ့အီၤမၤစၢၤဘၣ်န့ၣ်တက့ၢ်. တၢ်တတီတလိၤ တၢ်တစီတဆှံလၢအအိၣ်ဒီးကစၢ်ဖိမုၣ်ဖိခွါ ပဝဲလၢအိၣ်လၢကစၢ်အမဲာ်ညါသ့ၣ်တဖၣ်အံၤကိးဂၤဒဲး, ဒီးတနံၤအံၤ တၢ်ဂံၢ်စၢ်ဘါစၢ်လၢအိၣ်ဒီးပှၤအံၤန့ၣ် ကစၢ်ဧၢ ပထိၣ်ကဆှၢလီၤလၢကစၢ်အမဲာ်ညါလီၤ. တၢ်ဃ့သကွံာ်ညါသ့ၣ်တဖၣ်လၢပဃ့သကွံာ်ညါအံၤ, ပမ့တမ့ၢ်ပှၤအလၢပှဲၤဘၣ်ဆၣ် ကစၢ်ဧၢ, နသးစီဆှံလၢနပာ်တ့ၢ်န့ၢ်ပှၤအံၤ ကဃ့န့ၢ်တၢ်, ဒီးကစၢ်သးဘိယွၤဧၢ, တၢ်လၢအလိၣ်သ့ၣ်တဖၣ်အါန့ၢ်ဒံးတၢ်လၢပဃ့မၤပှဲၤက့ၤန့ၢ်ပှၤ, တမ့ၢ်လၢပဂ့ၤအဃိဘၣ်, တမ့ၢ်လၢပတၢ်လၢတၢ်ပှဲၤအဃိဘၣ်. တနံၤအံၤလၢပကစၢ်အိၣ်ဒီးတၢ်လီၤတဆံးပှၤ သုမ့ၢ်ဘါထုကဖၣ်လၢယမံၤကဒိကနၣ်အဃိဒီး, ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ် ဘါထုကဖၣ်လံာ်စီဆှံ ဒိးပၢဒိးဆှၢအးလီၤတၢ်ခဲလၢာ် လၢယွၤအလၤကပီၤခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပၢ်မုၢ်စီဆှံကစၢ်ယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါနံၤတက့ၢ်. ပျၢ်လၢ်ပကမၣ် ဒ်ပျၢ်ပှၤကမၣ် အိၣ်ဒီးပှၤအသိးတက့ၢ်. တဒုးလဲၤနပှၤဆူတၢ်လ့ပစီပူၤတဂ့ၤ. မ့ၢ်ထံၣ်ထီၣ်ကွံာ်လၢ်ပှၤလၢတၢ်အသီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်အိၣ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခံချ့ထီၣ်မဲာ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလီၢ်ပလ့ၤ ပတိၢ်မ့ၢ်နၤ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤခီဖျိ ပှၤနစၤရ့းဖိယ့ၣ်ၡူးခရံာ်အံၤ, ကလီၤကဒုဘၣ်လၢတနံၤအံၤကစၢ်ပှၤဂီၢ်မုၢ်, ယွၤအဖိမုၣ်ဖိခွါလၢစးထီၣ်မုၢ်တနံၤအံၤ, ဒီးထိၣ်ကဆှၣ်လီၤသးဒီးအးလီၤသးလၢကစၢ်ယွၤအလၤကပီၤကအိၣ်ဖျါဒီးကိးဒံနီၢ်ဂၤဒဲး စးထီၣ်လၢသူၣ်က့သးပှၢ်, တုၤလၢပှၤဘၣ်ဆူးဘၣ်ဆါ, တုၤလၢဖိဒံဖိသၣ်ကိးဒံနီၢ်ဂၤဒဲးအလိၤ, ယွၤအတၢ်ကူၣ်သ့ကလီၤဘၣ်လၢတနံၤအံၤဖိသ့ၣ်တဖၣ်လၢအိၣ်ဒီးတၢ်ဒိးစဲး, ဃုာ်ဒီးပှၤလၢတၢ်ဒိးစဲးဘူးထီၣ်လံသ့ၣ်တဖၣ်အလိၤ, ယွၤအတၢ်ဆိၣ်ဂ့ၤဆိၣ်ဝါအါကလီၤဘၣ်ဒီးတနံၤအံၤပိာ်မုၣ်ကရၢခိၣ်နၢ်သ့ၣ်တဖၣ်, ဒီးပှၤမၤသကိးတၢ်, ဒီးတၢ်ဖံးတၢ်မၤလၢအဝဲသ့ၣ်ဖံးမၤခါဆူညါ တၢ်ဒိၣ်ထီၣ်ထီထီၣ်လၢယွၤအလၤကပီၤကအိၣ်ဖျါ, ဃုာ်ဒီးပှၤမၤသကိးတၢ်လၢတနံၤအံၤ media team သ့ၣ်တဖၣ်မ့ၢ်ဂ့ၤ, ဒီးယွၤအပှၤမုၣ်လၢဘူၣ်သကိးဘါသကိးတၢ်လၢ Facebook live stream, လၢ YouTube channel ပူၤ, ဃုာ်ဒီးလၢ Zoom meeting ပူၤ, ဒီးယွၤအပှၤမုၣ်လၢတနံၤအံၤအိၣ်ဒီးတၢ်လဲၤတၢ်က့ၤ ကစၢ်အဖိမုၣ်ဖိခွါသ့ၣ်တဖၣ်လၢအိၣ်ဒီးတၢ်လဲၤတၢ်က့ၤကိးဒံနီၢ်ဂၤဒဲး, စးတၢ်မၤဘျါက့ၤကလီၤဘၣ်လၢပှၤဘၣ်ဆူးဘၣ်ဆါ, လၢအိၣ်လၢလီၢ်မံခိၣ်, လၢအိၣ်လၢဟံၣ်ဃီ, တနီၤအိၣ်လၢပှၢ်ပူၤ, တနီၤအိၣ်လၢသ့ၣ်ခီၣ်ထံးဝၣ်ခီၣ်ထံးကအိၣ်လီၤ. ယွၤအတၢ်ဆိၣ်ဂ့ၤ, ယွၤအစုစီဆှံ, ယွၤအတၢ်စိတၢ်ကမီၤကမၤဘျါက့ၤအီၤ, ဃုာ်ဒီးတနံၤအံၤပဝဲလၢအိၣ်လၢကစၢ်ခီၣ်ထံးမဲာ်ညါလၢထိၣ်ကဆှၣ်လီၤပသးလၢကစၢ်မဲာ်ညါကိးဂၤဒဲး, မၤဖှံထီၣ်န့ၢ်ပတၢ်ဝံတၢ်ယိး, ဒီးဆှၢပှၤ, ဒီးယွၤအပှၤဂီၢ်မုၢ်သ့ၣ်တဖၣ်တၢ်ထုကဖၣ်, ဒီးတၢ်ထိၣ်ကဆှၣ်လီၤသးအံၤ ကစၢ်ကဒုးလၢထီၣ်ပှဲၤထီၣ်ဘ့ၣ်မုၢ်ကုလၢကိးဂၤဒဲး တၢ်အိၣ်မူလၢပၢၢ်ဒံးထံ ကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤ ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. စးပှၤမ့ၢ်နံၤသီတနံၤ တၢ်ဘျုး မ်ယွၤဆိၣ်ဂ့ၤဘၣ်ပှၤကိးဂၤဒဲးတက့ၢ်.